နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, ဒီးတနံၤတဟါတနၤနီၤ အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဘၣ်ဃးဝဲဒၣ်လၢမိၤဆိဖးဒိၣ်ဖါတဒွံ ဒီးအဒီပုၢ်ဝဲၢ်ခွါဒီးအပၢ်, ဒီပုၢ်ဝဲၢ်ခွါခံဂၤ, ဒီးဟံၣ်ဖိဃီဖိသၢဂၤအဂ့ၢ်အကျိၤလီၤနီၤ. ဘၣ်ဃးဝဲဒၣ်လၢမိၤဆိဖးဒိၣ်ဖါတဒွံန့ၣ်နီၤ, အဝဲဒၣ်န့ၣ်အဂ့ၢ်အကျိၤအမံၤဒိၣ်သၣ်သွါဒ်လဲၣ်န့ၣ် ပတတဲထီလၢၤဘၣ်နီၤ ဒီပုၢ်ဒီဝဲၢ်နီၤ, ပကလဲၤဝဲဒၣ်လၢမိၤဆိဖးဒိၣ်ဖါတဒွံန့ၣ်အဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီန့ၣ်, ဖဲအပူၤကွံာ်ဝဲဒၣ်ဖဲအနံၣ် 100 ဘျဲၣ်ဘျဲၣ်ဖဲန့ၣ်ဆၢကတီၢ်န့ၣ်န့ၣ်နီၤ, ပှၤမံၤဝဲဒၣ်လၢဖါတဒွံန့ၣ်အိၣ်တဂၤ, ဒီးအိၣ်စ့ၢ်ကီးဒီးအပၢ်ဒီးအဒ့ခွါဖးလၢာ်လ့တဝဲ, အပၢ်န့ၣ်ဘၣ်တၢ်ယုၢ်န့ၢ်မံၤလၢဖုမီကျိ ဖုမီကျိနီၤ, ဒီးမ့ၢ်ဘၣ်တဲန့ၣ်နီၤ, တၢ်လၢမိၤဆိဖးဒိၣ်ဖါတဒွံန့ၣ် အဝဲန့ၣ်တချုးလၢအကဲထီၣ်ဘၣ်မိၤဆိဆၢကတီၢ်ဒံးဘၣ်န့ၣ်နီၤ, အဝဲန့ၣ်လဲၤဝဲဒၣ်လၢအသရၣ်အိၣ်တဂၤက့နီၤ, အဝဲဒၣ်န့ၣ် အသရၣ်န့ၣ်နီၤ, ဟ့ၣ်အီၤတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်ယဲၢ်လီၤ, ဘၣ်ဃးလၢတၢ်အူတၢ်ပီ, ဘၣ်ဃးလၢတၢ်ဂ့ၤတၢ်ဝါ ဘၣ်ဃးလၢကသံၣ်ကသီန့ၣ်နီၤ, သရၣ်ဖးဒိၣ်တဂၤန့ၣ်ဟ့ၣ်အီၤက့နီၤ, ဘၣ်ဃးလၢတဲဝဲမိၤဆိဖးဒိၣ်ဖါတဒွံန့ၣ်နီၤ, တချုးလၢအဝဲလဲၤဟံးဝဲဒၣ်ကသံၣ်ကသီဒံးဘၣ်န့ၣ်, အဝဲန့ၣ်ဒီသကိးန့ၣ် မ့ၢ်ဘၣ်တဲန့ၣ် ပှၤအိၣ်တဘျုးဆံညါနီၤ, အဃိန့ၣ်န့ၣ် ဘၣ်ဃးလၢပှၤလဲၤဟံးကသံၣ်ကသီခဲလၢာ်အကျါလၢ ပှၤလဲၤအဂၤဒ်သိး 10 20 အကျါန့ၣ်န့ၣ်, ပှၤလၢပှၤကွၢ်ဝဲဒၣ်ဒ်သိးလၢဖျါဒ်သိးလၢလီၤတိၢ်လီၤဆီဘၣ်ဝဲဒီး, တၢ်လၢသရၣ်တဂၤလၢကွၢ်နၤန့ၣ်နီၤ အသ့ၣ်ညါဝဲ, ပှၤတဂၤဒုးကြၢးဟ့ၣ်အီၤတၢ်မနုၤလဲၣ်, ကြၢးလၢကန့ၢ်ဘၣ်တၢ်ဂ့ၤဒ်လဲၣ်န့ၣ်နီၤ, ဖဲမ့ၢ်ဘၣ်တဲလၢဖါတဒွံန့ၣ်နီၤ, အလဲၤခဲလၢာ်အကျါန့ၣ်, အဝဲန့ၣ်န့ၢ်ဘၣ်ဝဲဒၣ်ဘၣ်ဃးလၢကသံၣ်ကသီန့ၢ်ဘၣ်တၢ်လၢအဂ့ၤကတၢၢ်ဒီးလီၤ. ဒီးပှၤခဲလၢာ်အကျါန့ၣ်နီၤ, မ့ၢ်ဘၣ်တဲကသံၣ်ကသီလၢသရၣ်ဖးဒိၣ်ဟ့ၣ်လီၤန့ၣ်နီၤ, တဂ့ၤဒ်သိးဝဲဒၣ်လၢဖါတဒွံနီတဂၤဘၣ်နီၤ. မ့ၢ်ဘၣ်ဃးလၢဖါတဒွံတဂၤန့ၣ်ဒုး, မ့ၢ်ဝဲဒၣ်ပှၤတဂၤလၢ အသရၣ်တဂၤန့ၣ် ဟ့ၣ်အီၤတၢ်လီၤဆီဒီးဟ့ၣ်အီၤလၢ မ့ၢ်ဘၣ်တဲတၢ်ဂ့ၤတၢ်ဝါဒိၣ်ကတၢၢ်လီၤ. အဃိန့ၣ်ဒီးတဲဝဲတုၤမ့ၢ်လၢဖါတဒွံန့ၣ်နီၤ, စးထီၣ်ဝဲဝဲဒၣ် တုၤမ့ၢ်လၢအဝဲန့ၢ်ဘၣ်ဝဲဒၣ်တၢ်ဂ့ၤတၢ်ဝါတၢ် ဒ်သိးတၢ်တရၢၢ်န့ၣ်ဝံၤဘျီန့ၣ်နီၤ, အဝဲန့ၣ်မံၤဒိၣ်ထီၣ်ဟုၣ်ဟုၣ်လီၤ ဘၣ်မနုၤလဲၣ်န့ၣ်နီၤ, ဟးဃုခးဝဲဆၣ်ဖိကီၢ်ဖိမ့ၢ်ဂ့ၤ, မ့ၢ်ဘၣ်တဲလၢဟးလၢခိခိၣ်ပှၢ်ပူၤမ့ၢ်ဂ့ၤ, ဟးလၢတၢ်လီၢ်တပူၤဂ့ၤတပူၤဂ့ၤန့ၣ်နီၤ, ပှၤမ့ၢ်ဘၣ်တဲဒ်သိးပှၤတဲပှၤကါဂ့ၤမ့ၢ်ဂ့ၤ, ဒီးပှၤတဂၤလၢ မၤစၢၤဝဲဒၣ်ပှၤဒူဖိသဝီဖိမ့ၢ်ဂ့ၤ, မၤစၢၤပှၤကူပှၤကညီန့ၣ်နီၤ, တဝံၤခိၣ်ဒိခံဃၢဘၣ် တဲဝဲဒၣ်, ပှၤမ့ၢ်လိၣ်ဘၣ်တၢ်မၤစၢၤတခါဂ့ၤတခါဂ့ၤနီၤ, မၤစၢၤပှၤကညီထံဆးလီၤ တဲဝဲ. ဒီးဘၣ်တနံၤ တဲဝဲဒၣ် ဘၣ်ဃးဝဲဒၣ်လၢမိၤဆိဖးဒိၣ်ဖါတဒွံန့ၣ်နီၤ, အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် လဲၤဝဲဒၣ်လၢသဝီတဖျၢၣ်နီၤ, သဝီတဖျၢၣ်န့ၣ်န့ၣ် တဲဝဲဒၣ်, ဒီးဟံၣ်လီၢ်လံၤအိၣ်ဝဲဒၣ်ဖဲန့ၣ်တဖျၢၣ်နၤ, ဟံၣ်တဖျၢၣ်န့ၣ်နီၤ, မ့ၢ်ဘၣ်တဲန့ၣ် တအိၣ်ဝဲဒၣ်လၢသဝီပူၤတီတီယ့ၢ်ဘၣ်, ဒီးအိၣ်ဝဲဒၣ်လၢသဝီဃၢၤတစဲးဖိနီၤ. မ့ၢ်ဘၣ်တဲလၢဟံၣ်လီၢ်လံၤတဖျၢၣ်န့ၣ်နီၤ, တမ့ၢ်ဟံၣ်ကလီကလီဘၣ်, မ့ၢ်ဝဲဒၣ်သထ့ဖးဒိၣ် အဒီဖိမိၢ်ဒီဖိပၢ်ဟံၣ်ဖိဃီဖိတဒၢး, အဝဲဒၣ်န့ၣ် အဒၢးလီၢ်လံၤလီၤ. ဒီးဟံၣ်တဖျၢၣ်န့ၣ်နီၤ, ဘၣ်တၢ်ကိးဆါဝဲဒၣ်ဒိၣ်မး. ဒီးမ့ၢ်ဘၣ်တဲလၢဟံၣ်တဖျၢၣ်န့ၣ်န့ၣ်နီၤ, တုၤမ့ၢ်လၢပှၤ အဝဲဟံၣ်တဖျၢၣ်န့ၣ် ဘၣ်တၢ်ကိးဆါဘျီန့ၣ်နီၤ, ပှၤအါဒံအါဂၤန့ၣ်န့ၣ် လီၢ်ကီၢ်ပှ့ၤဘၣ်ဆၣ်န့ၣ်နီၤ, မ့ၢ်ဘၣ်တဲဖဲသဝီပူၤတီတီဖဲန့ၣ်ရၢၢ်န့ၣ်န့ၣ် ပှၤပှ့ၤတဘူၣ်ဘၣ်နီၤ. ဒီးတကးဒံးဘၣ်ဟံၣ်တဖျၢၣ်န့ၣ်န့ၣ် တၢ်မ့ၢ်ဆါဝဲဒၣ်န့ၣ်နီၤ, ကန့ၢ်ဃုဝဲဒၣ်ဒီးတိၣ်ရ့ၣ်ကျိာ် ပနွဲၣ်ကျိာ် သဲးကျိာ် မၤအ့ကျိာ် တနံကျိာ် ကယဲၢ်မ့ၢ်ဘၣ်ဃးလၢတၢ်အိၣ်ဘၣ်ဃးလၢ မ့ၢ်ဘၣ်တဲဟီၣ်ခိၣ်ချၢဒ်သိးလၢ ပှၤကညီကီၢ်ပူၤတၢ်အီၣ်တၢ်အီတၢ်ဒ်သိးတၢ်သူတၢ်သၣ်န့ၣ်နီၤ အိၣ်ဆိၣ်ဖးလီၤ. အဃိန့ၣ်ဒီးတဲဝဲဒၣ် ဘၣ်တနံၤန့ၣ်နီၤ, တုၤမ့ၢ်လၢ ဟံၣ်တဖျၢၣ်န့ၣ် ဘၣ်တၢ်ကိးဆါဘျီန့ၣ် ပှၤအါဒံအါဂၤန့ၣ်နီၤ ကမၢကမၣ်အံၤနၤ ပှၤလီၢ်ကီၢ်ဒုးလီၢ်ကီၢ် ဘၣ်ဆၣ်ဒုးပှၤလဲၤအိၣ်လၢအပူၤတဘူၣ်ဘၣ်န့ၣ်အိၣ်နီၤ. ဘၣ်ဆၣ်သနာ်က့န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်တဘူၣ်ဘၣ်. ပှၤတတဲဘၣ်နီၤ, ဘၣ်ဃးလၢဟံၣ်တဖျၢၣ်န့ၣ်အဂ့ၢ်အကျိၤန့ၣ်နီၤ ပှၤသ့ၣ်ညါဘၣ်ဆၣ်နာ်က့နီၤ, ပှၤတတဲဝဲဘၣ်နီၤ. ဒီးပှၤဒီဖိမိၢ်ဒီဖိပၢ်ဝဲတဒူၣ်က့ၤ တဲဝဲဒၣ်, အဝဲသ့ၣ်တဖၣ်နာ်က့မ့ၢ်ပှၤသ့ၣ်တဖၣ်လၢမၤသ့အီၤအိၣ်ထီၣ်ကယီကယီနီၤ, တမ့ၢ်ပှၤကလီကလၤယဲဘၣ်, နၢ်ဟူဝဲဒၣ်လၢပှၤကဆါဟံၣ်ကဆါဃီ ပှၤက ဒ်သိး အိၣ်ဒီးတၢ်လီၢ်တၢ်ကျဲ အိၣ်ဒီးတိၢ်ရ့ၣ်မုၢ်တိၢ်ရ့ၣ်ကျိၤ မၤအ့ၤကျိၤသဲးကျိၤ သဲးကျိၤဖးလဲၢ်ဖးကွၢ်, ဒ်သိးတုၤမ့ၢ်လၢဟံၣ်ဖိဃီဖိတဒူၣ်န့ၣ် နၢ်ဟူဝဲဒ်န့ၣ်ဘျီန့ၣ်နီၤ, အဝဲသ့ၣ်တဖၣ်န့ၣ် ဟဲပှ့ၤဝဲဒၣ်တၢ်လီၢ်ဒီး ဟဲအိၣ်ဝဲဒၣ်ဖဲဟံၣ်လီၢ်လံၤတဖျၢၣ်န့ၣ်လီၤနီၤ. မ့ၢ်ဘၣ်တဲန့ၣ် ဟံၣ်လီၢ်လံၤတဖျၢၣ်န့ၣ်န့ၣ်နီၤ, မ့ၢ်ဘၣ်တဲလၢသထ့လၢညါကၢၢ်တဂၤန့ၣ်နီၤ, အဝဲဒၣ်န့ၣ်န့ၣ် အကစၢ်မၤသံလီၤအသးလီၤ. ကစၢ်မၤသံလီၤသးဝဲဒၣ်ဖဲအဟံၣ်ပူၤန့ၣ်, တကးဒံးဘၣ်န့ၣ်နီၤ အဟံၣ်ဖိဃီဖိဒီဒၢးန့ၣ်နီၤ, အဖိမုၣ်အိၣ်တဂၤန့ၣ် ကစၢ်ကဲသံလီၤအသး, ဒီးအဘၣ်တဲလၢအမါတဂၤနာ်က့နီၤ, ဟံးထီၣ်ဒီန့ၣ် ကိးသံလီၤကီၢ် ကိးမူဒံးလီၤကီၢ်လီၤ. ဒီးအဖိလၢအဆံးတဂၤန့ၣ်နီၤ တဲဝဲဒၣ်, မ့ၢ်အဘၣ်မတၤလဲၣ်ဘၣ်မတၤလီၢ်ဒီးတသ့ၣ်ညါဘၣ်, လီၤဂာ်လၢတၢ်ဘီအကီၢ်ဟံၣ်လီၤနၤ. ပှၢ်တုၤမ့ၢ်လၢဟံၣ်ဖိဃီဖိတဒူၣ်န့ၣ်နီၤ သံဒီဒၢးယါန့ၣ်ဝံၤလီၢ်ခံန့ၣ်နီၤ, မ့ၢ်ဘၣ်တဲဒူဖိသဝီဖိသ့ၣ်တဖၣ်န့ၣ် ပျံၤဃာ်က့ၤဝဲဒၣ်တၢ်လီၢ်တၢ်ကျဲဖဲန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ ဟံၣ်ဖိဃီဖိသီသီဖိတဒူၣ်လၢ ကဟဲပှ့ၤအိၣ်ဝဲဒၣ်တၢ်လီၢ်တၢ်ကျဲဖဲဟံၣ်ပူၤဖဲန့ၣ်န့ၣ်နီၤ, အဝဲသ့ၣ်တဖၣ်နာ်က့အိၣ်စ့ၢ်ကီးဒီးအဖိမုၣ်ဖိသၢဂၤတဲဝဲ, ဒီးဒီဖိမိၢ်ဒီဖိပၢ်န့ၣ် ကိးဝဲဒၣ်ယဲၢ်ဂၤန့ၣ် ဒီးဖိမုၣ်ဖိသၢဂၤ, ဘျီန့ၣ်နီၤ မ့ၢ်ဘၣ်တဲဟဲပှ့ၤဝဲလီၤ တဲဝဲဟံၣ်ဖိဃီဖိတဒူၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ ဟံၣ်ဖိဃီဖိတဒူၣ်န့ၣ်န့ၣ် ဖါတံၢ်တဂၤန့ၣ်နီၤ, ဘၣ်တၢ်ကိးဝဲမံၤလၢတံတအ့ တံတအ့နီၤ, တၢ်လၢတံအ့တံတအ့တဂၤန့ၣ် အဝဲန့ၣ် မ့ၢ်ဘၣ်တဲနီၤ တၢ်အိၣ်တၢ်ယၢၤကယီကယီက့ၤ အဃိန့ၣ်ဒီး ဟဲပှ့ၤဝဲတၢ်လီၢ်တၢ်ကျဲဖဲန့ၣ်, တၢ်လီၢ်တၢ်ကျဲဖဲနာ်က့တမ့ၢ်လၢပှၤဆါညီပှ့ၤဒိၣ်ဘၣ်, ပှၤကဆါလီၢ်တပီၢ်ခံပီၢ်န့ၣ်လီၤ တဲဝဲဒၣ်. ဟံၣ်တဖျၢၣ်န့ၣ်ဒီး မၤအ့ၤကျိၤမတၤဒုးကျိၤခဲလၢာ်ခဲဆ့န့ၣ် ပှၤကဆါလီၢ်တပီၢ်ခံပီၢ်လီၤ. အဃိန့ၣ်ဒီးတံတအ့န့ၣ် ဟဲအိၣ်ဝဲဒၣ်ဖဲန့ၣ်လီၤနီၤ. ဒီးတၢ်လၢတံတအ့န့ၣ်နီၤ ဒီးဟံၣ်ဖိဃီဖိသ့ၣ်တဖၣ်န့ၣ် အဲၣ်လိာ်သးကွံလိာ်သးမုာ်လိာ်သးဒိၣ်မး တဲဝဲဒၣ်. မိၢ်ပၢ်ဖိသၢဂၤလွံၢ်ဂၤန့ၣ်နီၤ ပှၢ်အဲၣ်လိာ်သးကွံလိာ်သးဒိၣ်မး. ဒီးမ့ၢ်ဘၣ်တဲန့ၣ်နီၤ တံတအ့န့ၣ် ဟဲကၠီဟဲကွဲစ့ၢ်ကီးဒီးထွံၣ်မီၤကဲခံဒုသၢဒုနီၤ တဲဝဲ. ဟဲကွဲဒီးထွံၣ်မီၤကဲခံဒုသၢဒုန့ၣ်ဘျီန့ၣ် ဟဲတုၤဝဲဒၣ်လၢဟံၣ်ပူၤဘျီန့ၣ်နီၤ, ပှၢ်မ့ၢ်ဘၣ်တဲန့ၣ်နီၤ ထွံၣ်သ့ၣ်တဖၣ်န့ၣ်န့ၣ် တထီၣ်လၢဟံၣ်ပူၤဘၣ်လံတက့ၢ်လီၤနၤ. ဖဲန့ၣ်တံတအ့န့ၣ် ကိးထီၣ်ထွံၣ်သ့ၣ်တဖၣ်န့ၣ် တၢ်ထွံၣ်တရၢၢ်န့ၣ် အဲၣ်ဝဲဒိၣ်မး. မ့ၢ်ဘၣ်တဲလၢအဟံၣ်အဃီလၢညါကၢၢ်အိၣ်န့ၣ်နီၤ အထွံၣ်တရၢၢ်န့ၣ် အိၣ်လၢဟံၣ်ပူၤဃီပူၤလီၤ တမ့ၢ်လၢအိၣ်လၢဟံၣ်ခီၣ်ထံးဘၣ်. အိၣ်လၢဟံၣ်ပူၤဒ်သိးဟံၣ်ကစၢ်အသိးန့ၣ်လီၤနီၤ. ဖဲန့ၣ်ဘျီန့ၣ် တုၤမ့ၢ်လၢတံတအ့ဟဲထီၣ်ဒၣ်ဖဲဟံၣ်တဖျၢၣ်န့ၣ်အပူၤဝံၤအလီၢ်ခံန့ၣ်နီၤ, ပှၤအါဒံအါဂၤန့ၣ်နီၤ, ဖဲသဝီဖဲတၢ်ကပီၤတၢ်ကပၤဖဲသဝီဖဲန့ၣ်တဒူၣ် ဟံၣ်ဖိဃီဖိသဝီဖိကျါန့ၣ်နီၤ ကၠီၣ်ထံသးပှီၤပှီၤနၤ. ဘၣ်ဆၣ်သနာ်က့တဘၣ်နီတမံၤဘၣ်, တၢ်ဒ်သိးပှၤဒူဖိသဝီဖိသ့ၣ်တဖၣ်န့ၣ် ခုၣ်ယုၢ်မုာ်ပၢၤလီၤနီၤ, တပူၤအါတတဲအါတၢ်ဘၣ်. ဘၣ်ဆၣ်လၢတံတအ့ လီၤဆီလၢတံတအ့ထွံၣ်သၢဒုလွံၢ်ဒုန့ၣ်နီၤ တဲဝဲဒၣ်န့ၣ်, တထီၣ်လၢဟံၣ်ပူၤဘၣ်န့ၣ် လံတက့ၢ်လီၤ တထီၣ်လၢဟံၣ်ပူၤဘၣ်. အကစၢ်နကိးထီၣ်လၢဟံၣ်ပူၤမ့ၢ်ဂ့ၤ အဖိမုၣ်ဖိသၢဂၤလၢန့ၣ် ကိးထီၣ်ဝဲဒၣ်ထွံၣ်တရၢၢ်န့ၣ်, အမါမ့ၢ်ဂ့ၤကိးထီၣ်ထွံၣ်န့ၣ်နီၤ ထွံၣ်သၢဒုလွံၢ်ဒုန့ၣ် တထီၣ်လၢဟံၣ်ပူၤဘၣ်န့ၣ် တထီၣ်ဘၣ်န့ၣ်, လီၤဂာ်လၢအပျံၤတၢ်န့ၣ် တဲဝဲ. မ့ၢ်ဘၣ်တဲဖဲမ့ၢ်လီၤ တံတအ့န့ၣ် ဆိကမိၣ်တၢ်က့ၤနၤ တဘျီန့ၣ်, ဆိကမိၣ်ဒီး တထီၣ်တၢ်ဟံၣ်သီ, ဟဲအိၣ်လၢဟံၣ်သီဃီသီတၢ်လီၢ်ကါအံၤအဃိန့ၣ်, ထွံၣ်သ့ၣ်တဖၣ်န့ၣ် တမ့ၢ်လၢဟဲထီၣ်ဝဲကမုာ်ဘၣ်အဃိန့ၣ်, ဒွးဝဲယါန့ၣ်လီၤ တပာ်သူၣ်ပာ်သးယံၣ်ဘၣ်နီၤ. တုၤမ့ၢ်လၢတံတအ့န့ၣ်နီၤ လဲၤအိၣ်ဖဲန့ၣ်တသီ, ခံသီဖဲန့ၣ်ဆၢကတီၢ်န့ၣ် တဘၣ်နီတမံၤဘၣ်တဲဝဲ. တၢ်တဂဲၤတၢ် တၢ်တကိးတၢ်တမၤတၢ်နီတမံၤဘၣ်နၤ. ဘၣ်ဆၣ်သနာ်က့ တုၤမ့ၢ်လၢအိၣ်ယံာ်ထီၣ်ယံာ်ထီၣ်န့ၣ်နီၤ, တၢ်လၢတံတအ့န့ၣ်နီၤ အဖိမုၣ်သ့ၣ်တဖၣ်န့ၣ်န့ၣ် တဲဝဲအဖိမုၣ်သၢဂၤန့ၣ်နီၤ, ပျဲအိၣ်ဝဲဒၣ်လၢခါသၢဖျၢၣ်အံၤလီၤ. ဒီးတမ့ၢ်လၢအဒိၣ်တုာ်ခိၣ်ပှဲၤကိးဒဲးအံၤဘၣ် ဖိမုၣ်ရၢၢ်န့ၣ်န့ၣ် ဘၣ်ဖဲတဲဒၣ်သ့ၣ်, အဖိမုၣ်လၢအဒိၣ်တဂၤန့ၣ် ကအိၣ်ဝဲဖဲ 14 နံၣ် 15 နံၣ်န့ၣ်, ဒီးမ့မ့ၢ်အဖိမုၣ်ခံဂၤတဂၤန့ၣ် ကအိၣ်ဝဲဒၣ်ဖဲ 12 နံၣ်ဧါ 11 နံၣ်ဧါရၢၢ်ယါန့ၣ်, မ့မ့ၢ်လၢအဖိမုၣ်တဒါတဂၤန့ၣ် ကအိၣ်ဝဲဒၣ်ဖဲ 6 နံၣ် 7 နံၣ်အရၢၢ်ယါန့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, တံတအ့ဒီးဟံၣ်ဖိဃီဖိန့ၣ် ဟဲအိၣ်ယံာ်ထီၣ်အါသီထီၣ်အါသီထီၣ်ဘျီန့ၣ်, မ့ၢ်ဘၣ်တဲကအိၣ်ဒ်သိးတလါခံလါန့ၣ်ဝံၤဘျီန့ၣ်နီၤ, ပှၤတဲဝဲတံတအ့အဖိမုၣ်န့ၣ်နီၤ လၢမုၢ်နၤခီမံန့ၣ်နီၤ, လီၤဂာ်ဒ်သိးတၢ်ဟဲယူၤအခီၣ်လီၤတဘျီန့ၣ်, လီၤဂီၢ်ဒ်သိးတၢ်ယူအခီၣ်တၢ်ယူလီၤတဲာ်န့ၣ် လၢမုၢ်နၤခီန့ၣ် ကိးပသူလီၤန့ၣ် အဖိမုၣ်န့ၣ် ပှၢ်ဖဲတဘျီန့ၣ်နီၤ အဖိမုၣ်န့ၣ်နီၤ တဲဝဲဒၣ် အမံၤန့ၣ်နီၤ တနီၣ်သးယံၤဘၣ် လီၤဂာ်လၢပှၤယူလီၤတဲာ်န့ၣ် သီၣ်ဖြးထၢန့ၣ် ပှၢ်တံၤဒ့န့ၣ် လဲၤလ့ကွၢ်အဖိမုၣ်လီၤတဘျီန့ၣ် ထံၣ်လၢအဖိမုၣ်န့ၣ် လီၤတဲာ်လၢတၢ်ခီၣ်ထံးနီၤ. ဘၣ်ဆၣ်သနာ်က့န့ၣ် တံၤဒ့န့ၣ် တဆိကမိၣ်နီတမံၤဘၣ် ဖဲန့ၣ်ဆၢကတီၢ်န့ၣ် ဒီးအါနံၤအါနံၤဘျီန့ၣ် အဖိမုၣ်သ့ၣ်တဖၣ်န့ၣ်နီၤ လၢမုၢ်နၤခီန့ၣ် လီၤဂာ်လၢ ပှၤဟဲတဲဒၣ်ဒီးသီၣ် ပှၤကလုၢ်သီၣ် ဝ့ၢ် ဘၣ်တဖဲန့ၣ်ဘျီဒုး တံၤဒ့န့ၣ် ဆိကမိၣ်တၢ်တဘၣ်လၢၤဘၣ်. လဲၤဃီၤဆူအဖိမုၣ်အအိၣ်န့ၣ် တဲဝဲဖိမုၣ်ဧၢ, မ့ၢ်မတၤဟဲတဲဒၣ်သီၣ်ဒီးသုတကျါလဲၣ်, မ့ၢ်မတၤတဲဒၣ်လဲၣ်နီၤ. အဖိမုၣ်တဲဝဲတသ့ၣ်ညါဘၣ်, ပတနၢ်ဟူမၢ တဲဝဲ. ပှၤ ဖဲန့ၣ်ဘျီဒုးန့ၣ် တံၤဒ့န့ၣ်နီၤ ကၠီၣ်ထံထီၣ်အသးလံ တဘျီညါန့ၣ်နီၤ ကိးဝဲဒၣ်ဖိမုၣ်န့ၣ်, ဖိမုၣ်သ့ၣ်ဧၢနီၤ, တဘၣ်မံလၢသုခါပူၤလၢၤတဂ့ၤ, ဟဲမံကဒီးမိၢ်ဒီးပၢ်လၢအံၤနီၤ. မ့မ့ၢ်လၢအဖိမုၣ်လၢအဒိၣ်ထီၣ်တဂၤဒီးတၢ်မုၣ်ကနီၤဖိလံဒီး မံဒီးမိၢ်ဒီးပၢ်ဒီးတမုာ်ဘၣ်သ့ၣ်ဘၣ်သ့ၣ်န့ၣ်, မံလၢခါပူၤလီၤ. တဲဝဲအါသီအါနံၤအါနၤဘျီန့ၣ်နီၤ အဖိမုၣ်လၢအဒိၣ်တဂၤန့ၣ်ဒုး ပှၤ လီၤလၢတၢ်ယူတံၢ်တၢ်ဒိးတံၢ်အီၤဘျီန့ၣ်နီၤ, ပှၤ နီၣ်ထီၣ်အသးနၤဧၢ, လၢမုၢ်နၤခီန့ၣ် မံလၢမုၢ်နၤခီနီၣ်ထီၣ်အသးန့ၣ်, တုၤမ့ၢ်လၢမံနီၣ်ထီၣ်သးမုၢ်နၤခီန့ၣ်နီၤ ထံၣ်ဝဲဒၣ်ပှၤဆၢထၢၣ်ခံဂၤတဲဝဲ, ပိာ်မုၣ်ပှၢ်တဂၤ ပိာ်မုၣ်ဖိတဂၤနီၤ, ဟဲဃီၤလၢအအိၣ်န့ၣ်နီၤ ဒ်သိးကမၤဒၢၣ်ကမၤလီၤဆၢကတီၢ်ဘျီန့ၣ်န့ၣ်, ပှၢ်တံၤဒ့အဖိမုၣ်လၢအဒိၣ်တဂၤန့ၣ် ကိးပသူယါန့ၣ်, တဲဝဲဒၣ်, ကိးဝဲဒၣ်မိၢ်ကိးဝဲဒၣ်ပၢ်န့ၣ်နီၤ. ပှၢ်မိၢ်အပၢ်န့ၣ်ဒုးတဘျီန့ၣ်ဒုးန့ၣ် တဲဝဲအိၣ်ဝဲတသ့အိၣ်ဝဲတဘၣ်လၢၤဘၣ် လဲၤစံၣ်ဃီၤဆူအဖိမုၣ်အိၣ်န့ၣ်, လဲၤစံၣ်ဃီၤဆူအဖိမုၣ်ဖးဒိၣ်တဘျီဒုး တဲဝဲဖိမုၣ်, ဖိမုၣ်ဧၢ နဘၣ်မတၤလဲၣ်ပၢ်တဲ. ပှၢ်ဖိမုၣ်တဂၤန့ၣ် ဟီၣ်ကိးပသူဒ်သိးလၢပှၤပျံၤတၢ်န့ၣ်န့ၣ်, တဲမိၢ်ပၢ်ဧၢ သးထံၣ်ဝဲဒၣ်ပှၤပိာ်မုၣ်ခံဂၤနီၢ်ဖးဒိၣ်တဂၤ ဒီးပိာ်မုၣ်ဖိတဂၤ ကမၤဒၢၣ်မၤလီၤယၤလီၤ အဃိန့ၣ်န့ၣ်, ပှၢ်စးထီၣ်ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲတံၤဒ့ဒုး တဲဝဲဒၣ်န့ၣ် ဖိမုၣ်တဘၣ်နီတမံၤဘၣ်, ဒီးတၢ်လီၢ်တၢ်ကျဲဖဲဒီး ပပှ့ၤတ့ၢ်လံဒီး ပမၤကဘၣ်လၢၤဝဲလဲၣ်, ပကဘၣ်အိၣ်လီၤ. ဘၣ်ဆၣ်ဖဲန့ၣ်ဘျီန့ၣ်နီၤ တံၤဒ့န့ၣ်န့ၣ် ကွၢ်လၢဖိမုၣ်ဒိၣ်ဒီးတဲဖိမုၣ် ဟဲက့ၤမံဒီးမိၢ်ဒီးပၢ်လံ. ကွၢ်ဒၣ်လၢမ့မ့ၢ်လၢအပၢ်ခါ အမိၢ်အပၢ်ခါတဖျၢၣ်န့ၣ် ဒိၣ်တစဲးနီၤ. ဖဲန့ၣ်ဆၢကတီၢ်န့ၣ် တံၤဒ့န့ၣ် က့ၤကိးအိၣ်အဖိမုၣ်သ့ၣ်တဖၣ်န့ၣ်နီၤ, ဒီးအမါန့ၣ် အိၣ်တနံၤတသီဘျီန့ၣ်နီၤ အဖိမုၣ်လၢအဆံးတဂၤ လဲၤဂဲၤလိာ်ကွဲလၢတၢ်ချၢဃံန့ၣ် လဲၤဂဲၤလိာ်ကွဲလၢတၢ်ချၢဃံဘျီန့ၣ်နီၤ, ကွၢ်ဝဲဒၣ်ထွံၣ်ကိးဒုဒဲးန့ၣ်န့ၣ် တဲဝဲဒၣ်, အပှ့ၤလီၤလၢ်ကဖုလီၤလၢ် ထွံၣ်ထီၣ်န့ၣ်သံကၠီလီၤ, အထွံၣ်မီၤကဲလွံၢ်ဒုယဲၢ်ဒုန့ၣ်, စးထီၣ်ဖဲလီၤတံၤဒ့န့ၣ် ပှၤကၠီၣ်ထံထီၣ်သးလံနီၤ မ့ၢ်တၢ်တဘျီဒီး လီၤပျံၤလီၤဖုးနၤ တကးဒံးဘၣ်န့ၣ်နီၤ တံၤဒ့အဖိမုၣ်တဒါတၢ်န့ၣ်နီၤ ဂဲၤလိာ်ကွဲဆၢကတီၢ်န့ၣ်နီၤ ထံၣ်ဝဲဒၣ်လၢ တဲဝဲဒၣ်ပှၤဒ်သိးအမဲာ်သၣ်ချံထံၣ်တၢ်န့ၣ် တၢ်လၢအဖိသၣ်န့ၣ် ထံၣ်တၢ်သ့မးတဲဝဲ, ထံၣ်ဝဲဒၣ်လၢ ဒ်သိးပှၤကဲလီၤပှၤကီန့ၣ်နီၤ ပှၤကဲလီၤသးဖဲတၢ်ကပၤဖဲသ့ၣ်ထူၣ်ခီၣ်ထံးန့ၣ် ပှၤကဲလီၤပှၤကီဖဲန့ၣ်တဂၤ တံၤဒ့အဖိမုၣ်တဒါန့ၣ် ကွၢ်ထီၣ်ပၢ်မဲာ်န့ၣ် ပၢ်ဧၢ ပှၤကဲလီၤပှၤကီဖဲတဂၤမး အပၢ်ကွၢ်ဃီၤထံၣ်ဃီန့ၣ် အတထံၣ်တၢ်နီတမံၤဘၣ်နၤ. ပှၢ်ပၢ်န့ၣ်ကၠီၣ်ထံသး မိၢ်သ့ၣ်ကၠီၣ်ထံသးနၤ, မ့ၢ်ဘၣ်ဃးလၢအဖိမုၣ်တဒါနၤန့ၣ် တဲလီၤပပၢ်ဧၢ ပှၤကဲသံလီၤသးဖဲတဂၤ, ယဲအိၣ်မးဖဲန့ၣ်, မ့ၢ်ဘၣ်တဲတၢ်ဝံတၢ်ကလၤန့ၣ် ဒုးထံၣ်ဝဲဒၣ်အဖိမုၣ်တဒါန့ၣ်လီၤ. စးထီၣ်ဖဲန့ၣ် တံၤဒ့အ့န့ၣ်နီၤ ဟံၣ်ဖိဃီဖိတဘျီန့ၣ်န့ၣ် တၢ်ဟဲဂဲၤတၢ်တနၤတနၤန့ၣ် တၢ်ဂဲၤတၢ်န့ၣ် တမ့ၢ်တၢ်ဂဲၤလိာ်ကွဲတၢ်လၢၤဘၣ်. မုၢ်မနၤခီန့ၣ် တၢ်ဂဲၤတၢ်လီၤ. ဒီးဖဲန့ၣ်ဘျီန့ၣ်နီၤ ပှၢ်တံၤဒ့အ့န့ၣ်နီၤ အဝဲန့ၣ်ဘၣ်ကိၢ်ဘၣ်ဂီၤတၢ်လၢအဖိမုၣ်ဖိသ့ၣ်တဖၣ်အဂီၢ်န့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၢ်ဖဲန့ၣ်န့ၣ်နီၤ တံၤဒ့အ့န့ၣ် ဘၣ်တနံၤန့ၣ်နီၤ အဝဲဒၣ်န့ၣ် လဲၤလီၤဝဲလၢအဒၢးခါလၢ်န့ၣ် ကွၢ်ဝဲဒၣ်န့ၣ်နီၤ ထံၣ်ဝဲလၢတၢ်ဘိၣ်ဖးဒိၣ်ဖဲန့ၣ်တဘိၣ်န့ၣ် တဲဝဲဒၣ် တၢ်တဘိၣ်န့ၣ်ဒုးပှၢ်အိၣ်ဝဲဒၣ်ထူလဲၣ်လဲၣ်န့ၣ် တဲဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ တံၤဒ့အ့န့ၣ်ဒုး တတဲနီတမံၤလၢၤဘၣ် ပာ်ဘၢဒၣ်တၢ်ဝဲန့ၣ်ဃဲကနး မ့ၢ်ဝဲဒၣ်သထ့လၢညါကၢလီၢ်လံၤ သထ့လၢညါကၢအဟံၣ်အိၣ်ဖဲန့ၣ်တဂၤန့ၣ် အထူအလွဲသ့ၣ်တဖၣ်န့ၣ်လီၤ တဲဝဲ. ဘၣ်ဆၣ်သနာ်က့တံၤဒ့အ့န့ၣ်နီၤ ဖဲန့ၣ်ဆၢကတီၢ်န့ၣ် တပိၢ်အါတတဲအါတၢ်နီတမံၤဘၣ်နီၤ. အဝဲန့ၣ် ထံၣ်ဝဲနာ်က့န့ၣ် တဟံးဝဲဘၣ် လဲၤခူၣ်မၤဘၢလီၤကဒါဝဲဒ်သိးအလီၢ်န့ၣ် ဖဲမ့ၢ်တံၤဒ့န့ၣ် လဲၤထီၣ်ဝဲဒၣ်ဆူသဝီပူၤန့ၣ်နီၤ တဲဝဲဒၣ်ဒ်အံၤနီၤ ပှၢ် ဒူဖိသဝီဖိဧၢနီၤ သဝီသူၣ်က့သးပှၢ်နီၤ လိၣ်ဘၣ်သုတၢ်မၤစၢၤနီၤ အဲၣ်ဒိးသကွံကညးသုဒီးဃ့ဝံသးစူၤသုလီၤနၤ. ဝံသးစူၤနီၤ တဲစၢၤဘၣ်ယၤဘၣ်ဃးလၢဟံၣ်တဖျၢၣ်န့ၣ် အဂ့ၢ်အကျိၤလၢညါကၢန့ၣ် တၢ်မၤသးအိၣ်တမံၤမံၤဧါနီၤ. ဖဲတံၤဒ်အ့လဲၤထီၣ်ဆၢကတီၢ်လၢသဝီပူၤဆၢကတီၢ်န့ၣ်နီၤ ပှၤမ့ၢ်လၢအဖိအလံၤအဖိမါအိၣ်လၢဟံၣ်ပူၤန့ၣ်နီၤ ဖီအီၣ်မ့ၤဖီအီထံ အီၣ်မ့ၤအီထံဆၢကတီၢ်နီၤ အမ့ၤသ့ၣ်တဖၣ်န့ၣ်န့ၣ် တဲဝဲဒၣ်မ့ၤကပၤန့ၣ် ဒ်သိးလီၤဂာ်လၢပှၤကၠီထီၣ်ဝဲ လီၤဂာ်ညီလၢ ဒ်သိးဖီတၢ်သူတၢ်ဘီၣ်သ့ၣ်တဖၣ်န့ၣ် လီၤဂာ်ညီလၢပှၤခွဲးလီၤဝဲ ပှၤအီၣ်ညါပြးပြးန့ၣ်နီၤ. အဝဲဟံၣ်ဖိဃီဖိ ဖိမုၣ်ဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ် ဒီဖိမိၢ်လွံၢ်ဂၤန့ၣ်နီၤ ပျံၤတၢ်လၢကၠီတဘျီန့ၣ် တဲဝဲဒၣ်နီၢ်ဒိကွၢ်န့ၣ် လီၤဂာ်ဒ်သိးပှၤကၠီထီၣ်ဝဲ, နီၢ်တၢၤန့ၣ် လီၤဂာ်ဒ်သိးပှၤဟံးထီၣ်ဝဲသီၣ်ခရံခရံခရါခရါနီၤ. ဖဲန့ၣ်ဝံၤလီၢ်ခံနီၤ တံၤဒ်လဲၤထီၣ်တုၤလၢသဝီဘျီန့ၣ် သဝီသူၣ်က့သးပှၢ်န့ၣ်တဲယီၤလီၤ. လၢညါကၢန့ၣ်နီၤ သထ့ဝဲဒၣ်အိၣ်တဂၤနီၤ, အိၣ်ဒီးအဟံၣ်ဖိဃီဖိမ့ၢ်ပှၤတဂၤလၢ အိၣ်ဒီးကျိၣ်အိၣ်ဒီးစ့ အိၣ်ဒီးကသံၣ်အိၣ်ဒီးကဆီ, အိၣ်ဒီးစ့အိၣ်ဒီးပှဲၤ, တကးဒံးဘၣ်န့ၣ် မၤအ့ၤကျိးတိၢ်ရ့ကျိးသဲးကျိးပနွဲၣ်ကျိး, ဘၣ်ဃးလၢတၢ် ဘၣ်ဃးလၢ ဘၣ်တဲလၢ ဟီၣ်ခိၣ်တဘ့ၣ်ချၢဃံန့ၣ်နီၤ ဘၣ်တဲဖဲပှၤကညီကီၢ်ပူၤဒီး အတၢ်အိၣ်ဆိၣ်ထီၣ်ညီက့နီၤ. အဃိန့ၣ်န့ၣ် အဝဲဟံၣ်ဖိဃီဖိန့ၣ် မၤသံလိာ်သးတဂၤတမျိုးတဂၤတမျိုးလီၤ. ဒီးဖိမုၣ်လၢတဒါတၢ်န့ၣ်နီၤ ကဲသံလိာ်သး, ဒီးတဂၤန့ၣ်နီၤ လီၤဂာ်လၢဘၣ်တၢ်ဘီအကီၢ် လီၤဂာ်လၢအမိၢ်တဂၤန့ၣ်နီၤ ကစၢ်ကိးမူဒံးလီၤကီၢ်လီၤ. အဟံၣ်ဖိဃီဖိသ့ၣ်တဖၣ်န့ၣ် မၤသံလိာ်သးတနံၤတဂၤတနံၤတဂၤလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ နအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤဒ်မံၤမံၤဧါနီၤ. တုၤမ့ၢ်လၢတဝီသးပှၢ်တဲယီၤတံၤဒ့တၢ်ကန့ၣ်ဝံၤဘျီန့ၣ်နီၤ တံၤဒ့န့ၣ်ဒုးအဝဲဒုးပှၤ ကမၣ်လံအသး တၢ်တဘျီညါဒုး အိၣ်ဖဲဒုးစ့တပျ့ၤလၢၤဘၣ် ဟံၣ်တဖျၢၣ်န့ၣ်အပူၤဒုးအိၣ်တမုာ်လၢၤဘၣ်နၤ. ကဟဲကထီၣ်ဂ့ၤလၢသဝီပူၤဒီး ကတ့ထီၣ်က့ၤဟံၣ်သီတဖျၢၣ်လၢသဝီပူၤလီၤနၤ. တဲယီၤသဝီသးပှၢ်လီၤဒီး မ့ၢ်ဘၣ်တဲတဝီသးပှၢ်ဒီးဒူဖိသဝီဖိသ့ၣ်တဖၣ်န့ၣ်နီၤ တ့ထီၣ်န့ၢ်အီၤဟံၣ်တ့ထီၣ်န့ၢ်အီၤဃီလီၤ. တကးဒံးဘၣ်တၢ်လၢတံၤဒ့န့ၣ်နီၤ အိၣ်ဒီးကျိၣ်အိၣ်ဒီးစ့ယဲၢ်လီၤအဝဲဒၣ်န့ၣ် မၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်မၤစၢၤတ့ထီၣ်စၢၤဟံၣ်တ့ထီၣ်စၢၤဃီတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ ပှၤအဝဲဒၣ်န့ၣ် တုၤမ့ၢ်လၢဟဲက့ၤထီၣ်ဘၣ်လၢသဝီပူၤဒီး ဖိမုၣ်ဖိခွါ ဖိမုၣ်ဖိဒီးအမါသ့ၣ်တဖၣ်န့ၣ်ဘျီန့ၣ်နီၤ အိၣ်သူၣ်ဖှံသးညီထီၣ်က့ၤလီၤနၤ တၢ်တဂဲၤတၢ်လၢၤဘၣ်. မ့ၢ်ဘၣ်တဲန့ၣ်နီၤ စးထီၣ်ဖဲန့ၣ်န့ၣ် တၢ်ဟူထီၣ်သါလီၤဝဲဒၣ်လၢမိၤဆိဖးဒိၣ်ဖးတဒွံအနၢ်ပူၤန့ၣ်လီၤနီၤ. တုၤမ့ၢ်လၢတၢ်ဟူထီၣ်သါလီၤလၢမိၤဆိဖးဒိၣ်ဖးတဒွံအနၢ်ပူၤဘျီန့ၣ် တၢ်လၢဖးတဒွံတၢ်န့ၣ်နီၤ အဝဲန့ၣ်တပျံၤတၢ်တသ့ဘၣ်. မ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ် ပျံၤတၢ်တသ့ဘၣ်. ဘၣ်ဃးလၢတၢ်တရဲတၢ်တခးတၢ်တဂ့ၤတၢ်တဝါတၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်န့ၣ်နီၤ သးဆါအီၤဒိၣ်မး ဒီးကွၢ်တန့ၢ်နီတစဲးဘၣ်န့ၣ်လီၤ. တဲဝဲဒၣ်ဘၣ်ဃးလၢမိၤဆိဖးဒိၣ်ဖးတဒွံန့ၣ် ဒီးတုၤမ့ၢ်လၢတၢ်ဟူထီၣ်သါလီၤယါန့ၣ်ဘျီန့ၣ်နီၤ ဖးတဒွံန့ၣ်ဒုးအဝဲန့ၣ် ကၠီဒီးကျိတကျီၢ်န့ၣ်ဒုးဖျိးလီၤသွါနီၤ. တတဲတၢ်နီတမံၤဘၣ်တဲဝဲ, တတဲဘၣ်ပာ်ဘၣ် တတဲဘၣ်ဒ့ခွါဖးလၢလ့ယဲၢ်ဘၣ်. ဖဲန့ၣ်ဘျီန့ၣ်နီၤ ဖးတဒွံန့ၣ်ဒုးဖျိးလီၤသွါ လဲၤဝဲဒၣ်ဆူတၢ်လီၢ်တၢ်ကျဲလၢတဲဝဲ တံၤဒ်အ့အဟဲအိၣ်တၢ်လီၢ်သဝီတတီၤန့ၣ်လီၤ. တုၤမ့ၢ်လၢတဲဝဲ မိၤဆိဖးဒိၣ်ဖးတဒွံန့ၣ်လီၤ. လဲၤတုၤမ့ၢ်ဘၣ်ဖဲတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢဖးတဒွံနာ်က့ဒီး ပှၤနၢ်ဟူဘၣ်ဂ့ၢ်အကျိၤ ပှၤသ့ၣ်ညါဘၣ်အီၤန့ၣ်, ပှၤသ့ၣ်ညါဘၣ်ဂ့ၢ်အကျိၤဒီး ပှၤနၢ်ဟူဘၣ်မံၤန့ၣ်လၢဖးတဒွံ, ဖးတဒွံန့ၣ် မၢမးပှၤန့ၣ်, ဒီးပှၤန့ၣ်နာ်က့မ့ၢ်ဘၣ်ဃးလၢမိၤဆိကီၢ်ကစၢ်တကပၤန့ၣ်ဒုး ပှၤ မ့ၢ်ဝၢ်လီၤလၢပှၢ်တဘျီတဘျီန့ၣ် မ့ၢ်ဘၣ်တဲပှၢ်ကစၢ်နာ်က့ မဲာ်ကိၢ်နါဂီၤခိၣ်ဃိနၢ်ဃိလီၤတဲဝဲ. အဃိန့ၣ်ဒီး တုၤမ့ၢ်လၢ တံၤဒ်အ့နာ်က့နီၤ တုၤမ့ၢ်လၢအဝဲနၢ်ဟူထီၣ်ဝဲဒၣ်လၢဖးတဒွံဟဲတုၤဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ်နီၤ တဝီသူၣ်က့သးပှၢ်မ့ၢ်ဂ့ၤ ဒူဖိသဝီဖိသ့ၣ်တဖၣ်န့ၣ် တဲစၢၤဘၣ်ဃးလၢဖးတဒွံတၢ်ဂ့ၢ်တၢ်ကျိၤဘၣ်ဃးလၢ တံၤဒ်အ့ဒီးဟံၣ်ဖိဃီဖိဘၣ်တူၢ်ဘၣ်တၢ်ဒီးဘၣ်လဲၤခီဖျိဘၣ်တၢ်ဖဲ ဒၢးတဖျၢၣ်န့ၣ်အဂ့ၢ်အကျိၤန့ၣ်လီၤ. စးထီၣ်ဖဲန့ၣ်ဘျီန့ၣ် တံၤဒ်အ့န့ၣ် ဟဲဝဲဒၣ်လၢဖးတဒွံအိၣ်န့ၣ် တဲဝဲဒၣ် ခွါဧၢနီၤ, ပှၤ ဒီးဖဲန့ၣ်ဒုးတၢ်ဂဲၤတၢ်မူနီၢ်လီၤနၤ, တကးဒံးဘၣ်န့ၣ် တၢ်ယူးထီၣ်ယဖိမုၣ်န့ၣ် ပှၤကိးမုၢ်နၤကိးမုၢ်နၤန့ၣ်နီၤ ယဖိမုၣ်သ့ၣ်တဖၣ်န့ၣ် ပှၤစံၣ်တမှံစံၣ်ကၠီကျီ မၤတပ့ၢ်လၢၤဘၣ်. အဃိန့ၣ် အိၣ်တသ့အိၣ်တဘၣ်အိၣ်တပ့ၢ်အိၣ်တပီလၢၤဘၣ်နၤ. အဃိန့ၣ်ဒုး ပအိၣ်ဖဲဟံၣ်ဖဲန့ၣ်တဘူၣ်လၢၤဘၣ်. အဃိန့ၣ် ပဟဲက့ၤတ့ထီၣ်ပဟံၣ်ပဃီတၢ်လီၢ်တၢ်ကျဲလၢအံၤတကပၤနီၤ. ဖဲန့ၣ်ဖးတဒွံတဲဝဲဒၣ်နၤ တဘၣ်ကိၢ်တဂ့ၤနၤ, သးကလဲၤကွၢ်ထံနီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒီးမ့ၢ်ဘၣ်တဲန့ၣ်နီၤ တၢ်လီၢ်တၢ်ကျဲဝဲဒၣ်လၢ တဲဝဲသထ့လၢညါက အဟံၣ်လီၢ်လံၤသထ့ကစၢ်တဂၤန့ၣ် အိၣ်ဖဲတၢ်လီၢ်ဖဲန့ၣ်နီၤ ဟီၣ်ခိၣ်ဝဲန့ၣ် တၢ်လီၢ်ဆူၣ်လၢပျၢၤလံ. တၢ်လီၢ်ဝဲန့ၣ်နီၤ တၢ်လီၢ်ဆူၣ်ဧါတဆူၣ်ဧါန့ၣ်နီၤ တဲဝဲဒၣ် ဘၣ်ဃးလၢတအ့မ့ၢ်ဂ့ၤ ပျဲၤဂီၤပျဲၤဘီတအ့ဝါမ့ၢ်ဂ့ၤ, ပှၤသူၣ်န့ၣ်တကဲနီတဘျီဘၣ်နီၤ, ပှၤသူၣ်တကဲ ပှၤသူၣ်တမဲဘၣ်တဲဝဲ. အဃိန့ၣ် ဟီၣ်ခိၣ်လီၢ်တတီၤန့ၣ် ဆူၣ်ဒိၣ်မးတဲဝဲ. ပှၤ တုၤမ့ၢ်လၢတဲဝဲမိၤဆိဖးဒိၣ်ဖါတဒွံန့ၣ်နီၤ, နၢ်ဟူထီၣ်တၢ်ယါဘျီန့ၣ် အဝဲလဲၤလီၤ. ဒီးကျိတကျီၢ်န့ၣ်နီၤ, ကျိတကျီၢ်န့ၣ်ဒုး တမ့ၢ်ကျိယိယိဖိဘၣ်တဲဝဲဒၣ်. လၢညါကၢန့ၣ်န့ၣ် လၢအဝဲလဲၤဟံးန့ၢ်တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တၢ်အူတၢ်ပီအကသံၣ်အကသီဆၢကတီၢ်န့ၣ်, ဖုသရၣ်ဖးဒိၣ်တဂၤန့ၣ် တၢ်ဟ့ၣ်လီၤဃုာ်ဒီးကျိတကျီၢ်လီၤ. အဃိန့ၣ်ဒီးအဝဲန့ၣ် ကၠီဒီးကျိတကျီၢ်န့ၣ်, အဝဲဒၣ်န့ၣ်ဒုးပာ်လၢအသးသမူတံၤသကိးအံၤလီၤမး, ကျိတကျီၢ်န့ၣ်ဘျၢမး, ဒီးနခးဒၣ်န့ၣ် ဘၣ်ဂ့ၤမးလီၤ. ဖါတဒွံလဲၤတုၤဒၣ်ဖဲဟံၣ်တဖျၢၣ်န့ၣ်အပူၤဘျီန့ၣ်နီၤ, ဆ့ၣ်နီၤကွၢ်တၢ်ဃဲဃဲနၤ, ဟးဃုကွၢ်တၢ်လံၤဝါလံၤဝါဘျီန့ၣ်နီၤ, တဲဝဲဒၣ်တြဲၤတဘ့ၣ်န့ၣ်နီၤ, ပှၤ အိးထီၣ်ညီအသးခွါကနၤန့ၣ်, လီၤဂာ်ညီလၢပှၤဆီၣ်တံၢ်တြဲၤန့ၣ် တဲဝဲဒၣ် လီၤဂာ်ညီလၢပှၤဆီၣ်တံၢ်တြဲၤပၢပၢန့ၣ် သီၣ်ညါကြၤ နကနၣ်ဘၣ်မးလၢတၢ်ကပၤန့ၣ် လီၤဂာ်လၢပှၤစံၣ်သီၣ်ညါတူၤကျိၤတူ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 ၤန့ၣ်, တကၠိဖိလီၤ. ဖါတဒွံန့ၣ်ဒုး ဖီဒၣ်အတီပျိဧါ ကျိတကျီၢ်န့ၣ်ဃဲကနၤန့ၣ်, ကွၢ်စူၣ်ဃဲနီၤ, ဆ့မၢလဲၣ်ဒၣ်အံၤ ပှၤတဒူၣ်အံၤ, မ့ၢ်သံဒီးက့ၤဝဲတသ့က့ၤဝဲတဘၣ်လၢၤဘၣ်ဟီတၢ်တဒူၣ် မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, မိၤဆိဖးဒိၣ်ဖါတဒွံန့ၣ် ကွၢ်ဆိကမိၣ်ဝဲနၤ, တၢ်တဒူၣ်မ့ၢ်သံတသ့က့ၤတဘၣ်လၢၤဘၣ်ဟီဧါ, ဘၣ်နီၢ်စံၣ်နီၢ်က့ၤ ဘၣ်ပျဲက့ၤပျဲလွဲၤဝံၤအီၤလီၤ, မ့ၢ်မတၤဒုးအိၣ်ဒ်လဲၣ်နၤ တၢ်အံၤဒုး. မိၤဆိဖးဒိၣ်ဖါတဒွံန့ၣ် ဟးကွၢ်တၢ်ဃဲဃဲန့ၣ်နီၤ, ဟးကွၢ်တဘျီန့ၣ်နီၤ လီၤဂာ်လၢပှၤဖိသၣ်ဟီၣ်သီၣ်ဧါ ပှၤနံၤသီၣ်ဧါ ပှၤကိးသီၣ်ဖဲတၢ်ကပီၤတၢ်ကပၤန့ၣ်သီၣ်နီၤ. ဘၣ်ဆၣ်န့ၣ် ဖါတဒွံန့ၣ် တပျံၤဘၣ် မ့ၢ်ဘၣ်ဃးတၢ်ရၢၢ်န့ၣ်န့ၣ်, လၢအဂီၢ်န့ၣ်နီၤ တမ့ၢ်တၢ်သီဘၣ် မ့ၢ်တၢ်လီၢ်လံၤလၢအဂီၢ်လီၤ ဘၣ်လဲၤခီဖျိဘၣ်ဝဲဘျဲလံ. ဘၣ်ဆၣ်တဲဝဲဒၣ် ဖါတဒွံန့ၣ်နီၤ ကွၢ်စူၣ်ဝဲဒၣ်လၢတၢ်ကပၤန့ၣ် ထံၣ်ဝဲဒၣ်လၢတၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဂၤန့ၣ်ဒုး တမ့ၢ်ပှၤမုၣ်ဒ်သိးပှၤပိာ်မုၣ်ဒိၣ်ထီၣ်သီညီညီဖိဘၣ်. တၢ်ပိာ်မုၣ်တဂၤန့ၣ်ဒုး ပှၢ်ထီၣ်လံနၤ ကအိၣ်လၢနံၣ် 60 70 ယါန့ၣ်အရၢၢ်န့ၣ်, သးပှၢ်ထီၣ်လံခိၣ်ဆူၣ် ဖုရူနၢ်ဖုရူ ကိးအီၤတဲဝဲ. တၢ်ကိးအီၤလီၤဒီး တၢ်မ့ၢ်လၢဖါတဒွံန့ၣ် အဝဲ တၢ်ပှၤမ့ၢ်ကိးအီၤန့ၣ် အဝဲလဲၤလီၤ တကးဝဲဘၣ်. တၢ်ကိးအီၤဘျီန့ၣ်နီၤ အဝဲန့ၣ်လဲၤဃီလီၤနၤ, လဲၤဃီ လဲၤဃီ လဲၤဃီလၢဟံၣ်ပူၤန့ၣ်, လဲၤဃီဘျီန့ၣ် ကွၢ်လၢတၢ်ကပၤအ့အ့ တၢ်လီၢ်တတီၤတတီၤ တၢ်ပူၤဖဲတပူၤဖးယီၤမး. ဘၣ်ဆၣ်သနာ်က့န့ၣ် ဖါတဒွံန့ၣ် တပာ်နီတမံၤဒံးဘၣ်, တၢ်ပူၤတပူၤဒုး တမ့ၢ်လၢလဲၤလီၤဘူၣ်ဝဲသ့ၣ်ဧါ တၢ်ခံးဆွံယါဒုး, တဲဝဲဒၣ်ဖံသးပှၢ်ဒ်သိးတၢ်ပိာ်မုၣ်သးပှၢ်န့ၣ်နီၤ က့ၤဖုလီၤဖဲန့ၣ် လီၤမၢ်ပ့ၤနၤ. ဖဲန့ၣ်ဆၢကတီၢ်န့ၣ် ဖါတဒွံန့ၣ် ဃုသ့ၣ်ညါဝဲဒၣ်ဘၣ်ဃးလၢဟံၣ်တဖျၢၣ်န့ၣ်အဂ့ၢ်အကျိၤန့ၣ်နီၤ, ပှၤသးပှၢ်န့ၣ်တအိၣ်ဘၣ်နီၤ. ပှၤတုၤမ့ၢ်လၢတဲဝဲဖါတဒွံန့ၣ်နီၤ သ့ၣ်ညါဝဲဒၣ်လၢပှၤသးပှၢ်န့ၣ်တအိၣ်ဘၣ်န့ၣ်, တၢ်သးပှၢ်တဂၤဒုးကဘၣ်မ့ၢ်ဝဲဒၣ်လၢတၢ်အၢတၢ်သီဟီၣ်ခိၣ်အကစၢ်, ဟီၣ်ခိၣ်အတၢ်ဆူၣ်တၢ်ကိၤအတၢ်ဒူတၢ်ဃိၤ တၢ်အၢတၢ်သီအကစၢ်လီၤဝဲဒုး, တမ့ၢ်တၢ်ဂုၤတၢ်ဂၤဘၣ်. ဟံၣ်ဖိဃီဖိလၢညါကၢတဒူၣ်လၢပှၤသံန့ၣ် ကမ့ၢ်ဝဲဒၣ်လၢဖံသးပှၢ်တဂၤအဃိလီၤ. ဒွးဝဲဘၣ်လံ ဖါတဒွံန့ၣ် ဆိကမိၣ်ဝဲဃဲးလီၤဝဲန့ၣ်, ကဘၣ်မ့ၢ်လၢဖံသးပှၢ်တဂၤအဃိလီၤ. မ့တမ့ၢ်လၢဖံသးပှၢ်ဘၣ်န့ၣ်နီၤ, ဟံၣ်ဖိဃီဖိသထ့တဒူၣ်န့ၣ် တဘၣ်တၢ်တဘၣ်ကဲထီၣ်သးဒီးကဘၣ်လီၤတံၢ်လံ. ဘၣ်တဟါန့ၣ်နီၤ ဖါတဒွံန့ၣ်ဒုး လဲၤသွါလဲၤကၠီဒီးဆိလွံၢ်ဆိယဲၢ်ဆိန့ၣ် ဆီၣ်လီၤဝဲဒၣ်လၢအကပိာ်ကပၤန့ၣ်နီၤ. တဘျီန့ၣ် ရဲၣ်လီၤဝဲဒၣ်ဘၣ်ဃးလၢအအ့ကွဲး အမ့ၢ်တၢ်ဒုးကွဲး အတၢ်အူတၢ်ပီ အတၢ်သ့တၢ်ဘၣ်လီၢ်ကွဲးန့ၣ်နီၤ, ဒါလီၤဝဲဒီးမၤလီၤဝဲဒၣ်န့ၣ်လီၤနီၤ. တဘျီန့ၣ် ဖါတဒွံန့ၣ်နီၤ, မိၤဆိဖးဒိၣ်ဖါတဒွံန့ၣ် နီၢ်စံၣ်ထီၣ်ဝဲဒၣ်ဘၣ်ဃးလၢတၢ်အၢတၢ်သီဘၣ်ဃးလၢ ဟံၣ်ဖိဃီဖိလၢအဝဲသ့ၣ် ဒ်သိးသံတရၢၢ်န့ၣ် ဟဲက့ၤဒံးတရၢၢ်န့ၣ်နီၤ. မိၤဆိဖးဒိၣ်ဖါတဒွံန့ၣ် ပျဲစံၣ်ထီၣ်ဝဲအဝဲသ့ၣ်တဖၣ်ဒီးနီၣ်က့ၤနီၣ်လွဲၤဝဲလီၤန့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ်က့ၤလၢာ်လံနီၤ. ပှၤသ့ၣ်တဖၣ်န့ၣ် တဂၤဒီးတဂၤန့ၣ်န့ၣ် ထံၣ်ထီၣ်က့ၤကျဲဒီးက့ၤဝဲဒၣ်လီၤ. မ့ၢ်ဘၣ်တဲန့ၣ်နီၤ, ဘၣ်ဆၣ်ဝဲဒၣ်လၢ တဲဝဲဖံသးပှၢ်တဂၤဃီလၢဟဲကိးဝဲဒၣ်မိၤဆိဖးဒိၣ်ဖါတဒွံတဂၤန့ၣ်ဒုးန့ၣ် န့ၣ်တဂၤဒုးဟးထီၣ်ဝဲတန့ၢ်ဘၣ်တဲဝဲ. မိၤဆိဖးဒိၣ်ဖါတဒွံမၤကလံကလံတန့ၢ်ဘၣ်. တုၤမ့ၢ်လၢမိၤဆိဖးဒိၣ်ဖါတဒွံန့ၣ် ကဟီထီၣ်ဝဲဒၣ်လၢဖံသးပှၢ်တဂၤန့ၣ် ဆၢကတီၢ်န့ၣ်နီၤ, ဆိသ့ၣ်တဖၣ်န့ၣ် လီၤဂာ်ညီလၢကလံၤဟဲညီလၢပၢပၢန့ၣ်နီၤ, ဟဲညီထံဆွံဆွံအူညီဒၣ်ဝံၤဝံၤ တဲဝဲဒၢးဖျၢၣ်န့ၣ်ပူၤန့ၣ်နီၤ, လီၤဂာ်ညီလၢကလံၤမုၢ်သ့ၣ်တဖၣ်န့ၣ် ကလီၤန့ၣ်နီၤ, နကနၣ်လၢတၢ်ကပီၤတၢ်ကပၤန့ၣ်န့ၣ် ဖုဒါကပၤ သ့ၣ်ဘၣ်ကပၤ တၢ်သီၣ်ညါဘူးဘၣ်ဘူးဘၣ်န့ၣ် ဖဲန့ၣ်ဆၢကတီၢ်ဒီး မိၤဆိဖးဒိၣ်ဖါတဒွံန့ၣ်ဒုး ပှၤဒွးတၢ်တခါဒုး ဖံတဂၤဒုး တၢ်မုၢ်ပှၢ်တဂၤဒုးဆူနၤ ဘၣ်ဘၣ်န့ၣ်ဟီနၤ. ဖဲန့ၣ်ဖါတဒွံန့ၣ် ဖီၣ်ထီၣ်ဃာ်ကျိလီၤ တုၤမ့ၢ်လၢအဆိပ့ၢ်ဘျီန့ၣ် အဝဲထုးဖီၣ်တၢ်ကျိတကျီၢ်န့ၣ်ဃဲကနၤ လၢဖီၣ်တၢ်ကျိတကျီၢ်န့ၣ်အဃဲန့ၣ်နီၤ တၢ်ဟဲကနိလီၤတဲဝဲတဘျီန့ၣ် တၢ်သးပှၢ်လၢခိၣ်ဆူၣ်ဖုဒုနၢ်ဖုဒုလၢမဲာ်လီၤစဲးခီလီၤစဲး နကွၢ်လီၤပျံၤလီၤဖုးတဂၤန့ၣ် ဟဲကနိဝဲဒၣ်ဒီးမိၤဆိဖးဒိၣ်ဖါတဒွံလီၤ. လီၤဂာ်လၢမိၤဆိဖးဒိၣ်ဖါတဒွံန့ၣ် အကသံၣ်ကသီလီၤဂာ်လၢတဆူၣ်ဒိၣ်ဒိၣ်လၢၤဘၣ် ဖဲန့ၣ်ဆၢကတီၢ်န့ၣ် ဖံသးပှၢ်န့ၣ် ဟဲကနိဒီးတၢ်ရၢအီၤ ထိအီၤမၤဒၢၣ်အီၤဖဲန့ၣ်ဆၢကတီၢ်န့ၣ်နီၤ. ပှၢ်ဖါတဒွံနာ်က့ဒုး ဒီးကျိတကျီၢ်န့ၣ်ဒီး ခွဲးဝဲဒီးတအါယၤလၢၤဘၣ်နၤ ဒီးကျိတခိၣ်ဒီး အပျီထီဒီးနၤ ဒီးဖဲန့ၣ်ဘျီန့ၣ်နီၤ မုၢ်ဘၣ်တဲန့ၣ်နီၤ ဖါတဒွံဒုး ပှၢ်တၢ်တဂၤဒုးဖးဆူၣ်နၤဧၢ, ဆိကမိၣ်လီၤဝဲတၢ်တဂၤဒုးဖးဆူၣ်နၤ ဖံသးပှၢ်တဂၤဖးဆူၣ်ညါ. ဖဲန့ၣ်ဆၢကတီၢ်န့ၣ် ဖါတဒွံန့ၣ်နီၤ ဂုၤဂၤခံဃဲကနၤ တခွ့လီၤလၢတၢ်ချၢဃံန့ၣ် ကၠိကနၤန့ၣ် လၢတခွ့လီၤဘျီန့ၣ်နီၤ ဖံသးပှၢ်နာ်က့န့ၣ် ပှၢ်နံၤပသ့လၢကလုၢ်ဖးဒိၣ်န့ၣ်နီၤ, နံၤထီၣ်သီၣ်ဝဲန့ၣ် တပျၢ်နကၢထီၣ်ခံ တဲဝဲဒၣ်နီၤ ကွၢ်တၢ်ကပီၤတၢ်ကပၤန့ၣ်နီၤ, သ့ၣ်ဖိဝၣ်ဖိကျါန့ၣ် ဘျ့ၣ်ထီဘျ့ၣ်လီၤညါ တဲဝဲဒၣ်နီၤကွၢ်ဘၣ်ညါန့ၣ် မ့မ့ၢ်လၢတဲဝဲမိၤဆိဖးဒိၣ်ဖါတဒွံန့ၣ်နီၤ ပှၢ်ဆိကမိၣ်ဝဲနၤ, တၢ်လီၢ်အဂုၤအဂၤန့ၣ် တဆူၣ်ယၤနီတတီၤဘၣ် တၢ်တတီၤဖးဆူၣ်ဖိညါက့မးလဲၣ်နၤ, နာ်က့ဒုးတကးဝဲဘၣ်တဲဝဲ, ဖါတဒွံန့ၣ် အမၤလၢတီၢ်ဒဲးသးကျိတကျီၢ်န့ၣ်လီၤန့ၣ် ထွံန့ၢ်ဝဲဒၣ်ဒီးဘျါအ့ၣ်ဘျါဖီမတၤဒုးဧါန့ၣ်, ပှၢ် ဝၣ်ဃီၤလီၤလဲၤဃီၤလိၤလိၤလၢဖံသးပှၢ်ကလုၢ်သီၣ်လီၤနၤ, နကွၢ်ဘၣ်တကၠိၢ်ဖိန့ၣ်နီၤ, ဘၣ်ဃးလၢဖါတဒွံန့ၣ် တဲဝဲဒၣ်လီၤဂာ်လၢဖံသးပှၢ်န့ၣ် ဟဲဃီၤဆူဘျီန့ၣ် ကဲဝဲဒၣ်ဘၣ်ဃးလၢဖါတဒွံကီလီၤတဲဝဲ, ကဲဝဲဒၣ်မိၤဆိဖးဒိၣ်ဖါတဒွံကီလီၤန့ၣ် ကၠီလီၤစဲးဝဲနၤဧၢနၤ, တဘျီန့ၣ်နီၤ ဖါတဒွံန့ၣ်လၢအစုလိၤဒီးတီၢ်ပျိတကျီၢ်န့ၣ် န့ၣ်ဂီၢ်လီၤလိၤလိၤဝဲလၢပှၤကဲဃီၤအကီၢ်လိၤဒီးအအိၣ်န့ၣ်, ခွဲးလီၤယ့ၢ်လီၤတဲဝဲ, လၢခွဲးလီၤဒီးပိၢ်ထီၣ်ယ့ၢ်လီၤနၤ, တုၤမ့ၢ်လၢပိၢ်ထီၣ်ယ့ၢ်ဘျီဒီးပှၢ် တၢ်မုၢ်ပှၢ်တၢ်သးပှၢ်န့ၣ် ကိးပသူညါလၢကလုၢ်ဖးဒိၣ်န့ၣ် တဲဝဲဒၣ်နၤ, နၤအံၤဒုး နကဘၣ်တိၢ်ကီၢ်ဒီးယဖိခွါလီၤတံၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး နကဘၣ်တိၢ်ကီၢ်ဒီးယဖိခွါလီၤတံၢ်လီၤ. မ့ၢ်ဘၣ်ဃးလၢယၤဒုး နခးယၤတနံၤညါဒုး ယကပာ်ဖျိဒုး ယတူၢ်တန့ၢ်ဘၣ်. ယမၤတပ့ၢ်လၢၤဘၣ်. အဝဲဒုးန့ၣ်နီၤ မ့မ့ၢ်ယၤဒုး နတတိၢ်ကီၢ်လၢၤဒီးယၤဘၣ်. မ့ၢ်ဘၣ်ဃးလၢယဖိခွါဒုး ကလူၤဝဲနၤဒီး ကမၤဒၢၣ်ဝဲနၤလီၤ တဲဝဲ. ပှၢ်ဖဲန့ၣ်ဘျီနီၤ မိၤဆိဖါတဒွံန့ၣ်နီၤ ပှၢ်အဝဲဆိကမိၣ်ဒီးနၤ ဟးတၢ်တီၤပှဲၤ တၢ်လီၢ်တၢ်လီၢ်တၢ်ကျဲ တၢ်လီၢ်ဆူၣ်ဖဲလဲၣ်ဆူၣ်ဆူၣ်န့ၣ် ဟးန့ၣ် တဆူၣ်ယၤနီတတီၤဘၣ်နၤ. တၢ်လီၢ်တတီၤမၤသးဒ်လဲၣ်နၤ, ဆူၣ်ညီလဲၣ်နၤ. တၢ်မုၢ်ပှၢ်ဒီးတဲဒၣ်ထံဂီၢ်န့ၣ်နီၤ ကလုၢ်သီၣ်ညါလဲၤဟုၣ်နၤ, ကလုၢ်သီၣ်ညါဆူၣ်ကဲဒဲန့ၣ် ပှၢ် ကတိၢ်ကီၢ်ဒီးအဖိခွါဒုး ကမၤဂ့ၤဒ်လဲၣ်နၤ တၢ်အံၤဒုး, အမိၢ်ဘၣ်ဆူၣ်တမီၢ်အံၤ မ့ၢ်ဘၣ်လၢသးဖိခွါဒုးဆူၣ်ဒံးဒုး ပှၢ် ကဘၣ်မၤဂ့ၤဒ်လဲၣ်, ဘၣ်ဆၣ်နာ်က့နီၤ တၢ်တဲလၢမိၤဆိဖါတဒွံန့ၣ် အဝဲန့ၣ် တကးတၢ်ဘၣ်. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတဲဝဲဒၣ်မိၤဆိဖးဒိၣ်ဖါတဒွံန့ၣ်နီၤ အဝဲလဲၤဝဲဒၣ်ဖဲဟံၣ်တဖျၢၣ်န့ၣ်ဝံၤလီၢ်ခံန့ၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ် လဲၤကွၢ်ဝဲဒၣ်လဲၤဒံးလၢမုၢ်နၤခီတဘျီခံဘျီဒံး တၢ်တသီၣ်တၢ်တသဲတၢ်တဘၣ်နီတမံၤလၢၤဘၣ် တဲဝဲ စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် တဲဝဲဒၣ်တၢ်လီၢ်တရၢၢ်န့ၣ်နီၤ တၢ်တဂဲၤတၢ်လၢၤဘၣ်နၤ တၢ်တဂဲၤတၢ်လၢၤဘၣ် ဘၣ်ဆၣ်သနာ်က့နီၤ မ့မ့ၢ်လၢတဲဝဲဒၣ် မိၤဆိဖါတဒွံန့ၣ်နီၤ အဝဲဒၣ်န့ၣ်တုၤမ့ၢ်လဲၤဝဲဒၣ်ဖဲ ဖံသးပှၢ်တဂၤန့ၣ် တၢ်တဲအီၤယၤန့ၣ်ဝံၤလီၢ်ခံန့ၣ်နီၤ အဝဲန့ၣ်ဟဲက့ၤန့ၣ် ပှၢ်တူၢ်ဘၣ်တၢ်တမုာ်လၢၤဘၣ်လၢအလိၤအယီၢ်န့ၣ် လိၤဃၢထီၣ်ယီၢ်ဃၢထီၣ်လီၤဝဲဒ်သိးလၢပှၢ်အဲၣ်ဒိးမၤဒၢၣ်မၤလီၤတၢ်လီၤတဘျီန့ၣ် တူၢ်ဝဲတမုာ်ဘၣ်ယၤလဲၣ်န့ၣ်နီၤ လၢအစုဒ့ခီၣ်ဒ့န့ၣ်နီၤ ပှၢ်တူၢ်ဝဲဒ်သိးလၢအဲၣ်ဒိးဟးထိတၢ်ကပီၤကပၤမ့ၢ်ဂ့ၤ အဲၣ်ဒိးဟးထိသံပှၤကညီ အဲၣ်ဒိးမၤသံပှၤကညီ အဲၣ်ဒိးမၤသံမၤဝီတၢ်လီၤတဘျီန့ၣ် ပှၢ်တူၢ်ဝဲတမုာ်လၢၤဘၣ် စးထီၣ်ဖဲန့ၣ်ဝံၤလီၢ်ခံဘျီနီၤ ဖါတဒွံန့ၣ်ဒုး ပှၢ်ဂုာ်ကျဲးစၢးက့ၤဆူအပၢ်အိၣ်လီၤတဘျီန့ၣ် ဟဲက့ၤလၢကျဲန့ၣ် ဟဲက့ၤ ဟဲက့ၤ ဟဲက့ၤနီၤ ထီၣ်ကစၢၢ်လီၤကလိၣ်ဟဲက့ၤဘျီ တဲဝဲဒၣ် ဟဲက့ၤလၢကျဲဆၢကတီၢ်န့ၣ်နီၤ ပှၢ် မ့ၢ်ဘၣ်တဲန့ၣ်နီၤ ကွၢ်ဝဲဒၣ်လၢတၢ်ကပၤန့ၣ်နီၤ ထံၣ်ဝဲဒၣ်လၢလ့ၣ်တခိၣ်နၤဧၢ တဲဝဲ လ့ၣ်တခိၣ်န့ၣ်ဒုးနီၤ ပှၢ် တ တၢ်လီၢ်တၢ်ကျဲဖဲန့ၣ်နီၢ်ကီၢ်န့ၣ်နီၤ လ့ၣ်ကျဲတအိၣ်ဘၣ်. ဖဲန့ၣ်ဆၢကတီၢ်န့ၣ်နီၤ မိၤဆိဖးဒိၣ်ဖါတဒွံန့ၣ်န့ၣ် ထံၣ်လၢလ့ၣ်တခိၣ်ဒ်န့ၣ် အဝဲန့ၣ်ကၠီၣ်ထံသးနၤ, လၢလ့ၣ်တခိၣ်န့ၣ်ဖီခိၣ်န့ၣ် တဲဝဲဒၣ် ပှၤဆၢထၢၣ်တဂၤညါ, ပှၤဆၢထၢၣ်တဂၤန့ၣ်နီၤ ပှၤဖျါညီသူယုၢ်နၤဒီဒုန့ၣ် ပှၤဖါတဒွံဒုးဆိကမိၣ်တၢ်တခါဒုးတညီလၢၤဘၣ်. ဘၣ်ဃးလၢဖံသးပှၢ်န့ၣ် တဲတိကီၢ်ဒီးအဖိခွါတမ့ၢ်နၢ်ကါတၢ်တဂၤလီၤအသး. ဖဲန့ၣ်ဆၢကတီၢ်န့ၣ်ဒုး မိၤဆိဖးဒိၣ်ဖါတဒွံ ဆိကမိၣ်လိာ်သးလံနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယသရၣ်နာ်က့ဟ့ၣ်ယၤတၢ်ဂ့ၤတၢ်ဝါအိၣ်လီၤ. ယတိၢ်နီၣ်လၢယသရၣ်န့ၣ်ဒုး ယနာ်အီၤယလီၤနၤ အဝဲဒၣ်န့ၣ်ဒုး ဟ့ၣ်ယၤတၢ်နာ်က့ ဟ့ၣ်ယၤတၢ်လၢအဂ့ၤလီၤအဃိန့ၣ်ဒုး စးထီၣ်မိၤဆိဖးဒိၣ်ဖါတဒွံနီၤ ဖဲန့ၣ်န့ၣ် ပှၤ အဝဲဒၣ်န့ၣ်နီၤ မ့ၢ်ဘၣ်တဲလၢကမၤဝဲဒၣ်ဒီးတၢ်ဖးသူယုၢ်နၤလၢအိၣ်လၢလ့ၣ်တဒုန့ၣ် လ့ၣ်အခိၣ်တဒုန့ၣ်န့ၣ် တၢ်တဂၤန့ၣ်န့ၣ် မိၤဆိဖါတဒွံန့ၣ် ဖီၣ်ဒၣ်အတီပျိၢ်အကျိတကျီၢ်န့ၣ်ဃဲးလီၤ. ဒီးမ့ၢ်ဘၣ်တဲထုးထီၣ်ဘၣ်ဃးလၢအတၢ်သ့တၢ်ဘၣ်တၢ်အူတၢ်ပီတၢ်ရဲၣ်တၢ်ကျဲၤဒ်သိးလၢ အမၤမတၤလဲၣ်နီၤနီၤ စးထီၣ်ယါလီၤနၤ, စးထီၣ်မၤလီၤဘၣ်ဆၣ်သနာ်က့ တဲဝဲဒၣ် ဘၣ်ဃးလၢတဲဝဲတၢ်သူသူတဒုန့ၣ်နီၤ နကွၢ်လီၤဂာ်ဒ်သိးလၢတၢ်ခုၣ်လီၤ. လီၤဒ်သိးလၢနကွၢ်မ့ၣ်အူခုၣ်ဖိစၢ်န့ၣ်လီၤ ဖျါညီသူယုၢ်နၤဝံၤဒီး ဒ်သိးမ့ၢ်ဖျါဒ်သိးမ့ၢ်ခုၣ်လီၤ မ့ၢ်လွဲကလံၤမ့ၢ်ဟဲအူမ့ၢ်ဘၣ်ဒီးလီၤမၢ်သ့လီၤယါန့ၣ်. ဖဲန့ၣ်ဆၢကတီၢ်န့ၣ် ဖါတဒွံတထံၣ်လၢၤဘၣ်ဒီး ဖါတဒွံန့ၣ်နီၤ မိၤဆိဖးဒိၣ်ဖါတဒွံန့ၣ်ဒုး မၤလီၤဒီးတၢ်အူတၢ်ပီလံနၤ ဘၣ်ဆၣ်သနာ်က့တနၢၤဘၣ်နၤ. တမ့ၢ်လၢတၢ်ဖးသူဖးဒိၣ်တဒုန့ၣ် ဟဲတုၤလၢအအိၣ်လီၤန့ၣ်နီၤ ကဝီၤတံၢ်အီၤဒီးနုာ်လီၤဝဲဒၣ်လၢ တဲဝဲဒၣ်ဖါတဒွံအတအိၣ်ပူၤန့ၣ်လီၤ. ဟဲနုာ်လီၤလၢဖါတဒွံအတအိၣ်ပူၤလီၤန့ၣ်နီၤ ပှၢ်တဘျီန့ၣ်ဒုး ဖါတဒွံန့ၣ် က့ၤဆူအမိၢ်ပၢ်အိၣ် က့ၤဆူအပၢ်အိၣ်လီၤ. က့ၤဆူအပၢ်အိၣ်လီၤန့ၣ်နီၤ ပှၢ်တဘျီန့ၣ်ဒုး က့ၤလၢအဒ့ခွါဖါလၢၢ်လ့အိၣ်န့ၣ် မၤဒၢးဝဲဒၣ်အဒ့ခွါလီၤ. ထူတံၢ်ယီၢ်တံၢ်ထိအဒ့ဖိတထံၣ်ထံၣ်န့ၣ် ဖျိးတဘိးဝဲတဲဝဲ ဒီးအပၢ်နာ်က့ဒုးတဘျီန့ၣ်ဖုးဘၣ်သးလံနၤ, အၢဒီးဖိခွါဧၢ ဖါတဒွံဧၢ ဖါတဒွံ, လၢညါကၢနဟးဒီးနဟဲက့ၤဒီး နဆိၣ်ဂ့ၤဆိၣ်ဝါနပုၢ်နဝဲၢ် နဘၣ်တဲတၢ်ကလဲၣ် နဘၣ်မၤတၢ်ကလဲၣ် နမၤဂ့ၤမၤဝါတၢ်မးမးလီၤမး, တဘျီညါဒီးနတၢ်အံၤလဲၤလိၣ်ဂ့ၤသးဒ်လဲၣ်ပၢ်တဲ ပှၢ်ကွၢ်ဟီညါပၢ်မဲာ်သၣ်ချံန့ၣ်နီၤ, တဲဝဲဒၣ်ဖါတဒွံမဲာ်သၣ်ချံအိၣ်ညါသူယုၢ်နၤန့ၣ်, ဝၣ်ဃီၤဒၣ်ဆူအပၢ်အိၣ်န့ၣ်နီၤ ကဲထီၣ်အပၢ်ကီလီၤန့ၣ် တအုးလီၤဝဲဒၣ်ဆူဒၢးခီၣ်ထံးန့ၣ် ပၢကနၤန့ၣ်, အပၢ်တဘျီန့ၣ် ပၢ်ဒီးပှံၢ်ထီၣ်အံၤလီၤနၤ အပၢ်န့ၣ်ကိးဝဲဒၣ်ဘၣ်ဃးလၢ အဖိခွါဖါလၢၢ်လ့လၢ အဖိခွါဆံးတၢ်န့ၣ် ဖိခွါဆံးဧၢ, ခဲခဲအံၤဒုးနၤဒီးယၤဒုးပကဘၣ်စံၣ်လီၤ. တၢ်ဝဲဒုးတမ့ၢ်နကၠီလၢၤဘၣ်. အမိၢ်ပှၢ်ဒုးကမ့ၢ်နကၠီဘၣ်ဆၣ်နာ်က့ဒီး တၢ်အၢတၢ်သီဒုးနုာ်လီၤလၢနကၠီတအိၣ်ပူၤန့ၢ်လံဝဲဒီး နၤဒီးယၤဒုးကဘၣ်စံၣ်လီၤနၤ. ဖါလၢၢ်လ့န့ၣ် ကွၢ်တၢ်ပၢ်မဲာ်ဒီး ပၢ်စံၣ်မုာ်ဘၣ်, တလိၣ်ဘၣ်, တၢ်အၢတၢ်သီမတၤဒုးလဲၣ်ဒုး ပတိၢ်ကီၢ်ဘၣ်ယါလီၤယၤ မၤပျံၤလၢတဂ့ၤပၢ်, လိၣ်ပျံၤဘၣ်, နဖိခွါလီၤဝဲန့ၣ် ယါဟီ, ယါမုၢ်နၢၤန့ၣ်. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖါလၢၢ်လ့န့ၣ် ဟဲက့ၤထီၣ်လၢအကၠီအိၣ်န့ၣ်, ဟဲက့ၤထီၣ်လၢဖါတဒွံအိၣ်လီၤန့ၣ် ယါဒီးကၠီလီၤနၤ. ယါတပှၢ်တၢၢ်တဲဝဲဒၣ်ဒၢးတဖျၢၣ်န့ၣ် လီၤပှဲၤလီၤပှီၤ ဒၢးတဖျၢၣ်န့ၣ် လီၤပှီၤဒီဖျၢၣ်န့ၣ်. အပၢ်ဒ်န့ၣ် ထုးထီၣ်ကျိလီၤ ခးဝဲဒၣ်ဘၣ်ဃးလၢဖါတဒွံလီၤဘျီန့ၣ် ဘၣ်ဃးလၢတဲဝဲဖါတဒွံအပၢ်န့ၣ်နီၤ, ဘၣ်တဲကသံၣ်ကသီဂ့ၤလီၤ. ဘၣ်တဲကသံၣ်န့ၣ်နီၤ ဖးဂ့ၤညါ, ခးဝဲဒၣ်ဖိခွါဖါတဒွံဒီးကျိန့ၣ်နီၤ, ဘၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဖါတဒွံဒုးတဘၣ်နီတမံၤဘၣ် ဘၣ်ဆၣ်နာ်က့ မ့မ့ၢ်ဝဲဒၣ်လၢတၢ်အၢတၢ်သီတခါန့ၣ်ဒုး တဲဝဲဒၣ်စံၣ်ထီၣ်ဝံၤတဘျီဃီသွါနၤ. တုၤမ့ၢ်လၢတၢ်အၢတၢ်သီတခါန့ၣ် စံၣ်ထီၣ်ဝံၤဘျီန့ၣ်နီၤ, ဖါတဒွံန့ၣ်သံလီၤနၤ. တုၤမ့ၢ်လၢဖါတဒွံန့ၣ်သံဘျီန့ၣ်နီၤ ပှၢ် ဖါလၢၢ်လ့မ့ၢ်ဂ့ၤ အပၢ်မ့ၢ်ဂ့ၤနီၤ ဆိကမိၣ်နၤ, ကၠီရၤဒုး ပှၢ်မဲာ်ထံလီၤအံၤလီၤ, ဘၣ်တဲဒီဖိပၢ်ခံဂၤန့ၣ်, တုၤမ့ၢ်လၢတဲဝဲဒၣ်ကၠီဒိၣ်ဖါတဒွံသံဘျီန့ၣ်, အဝဲ ဒီဖိပၢ်ခံဂၤနာ်က့န့ၣ် ဟီၣ်လီၤနၤတဘျီန့ၣ်, ဟီၣ်န့ၣ်ပှၤဒီသဝီန့ၣ်နီၤ ကၠီၣ်ထံဘၣ်သးတၢ်တဘျီန့ၣ် တကးဒံးဘၣ်တဲဝဲဒၣ်လၢ အဝဲဖါတဒွံလဲၤမၤစၢၤဝဲဒၣ်တံၤဒ်အ့မ့ၢ်ဂ့ၤ တဲဝဲဒၣ်ဘၣ်ဃးလၢတံၤဒ်ဝဲအ့သဝီဖဲန့ၣ်နီၤ, ပှၤနၢ်ဟူလၢဖါတဒွံသံန့ၣ်နီၤ ပှၢ်တဲဝဲဒၣ်ဖဲန့ၣ်ဆၢကတီၢ်န့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၢ်သူၣ်ပျံၤသးဖုးထီၣ်က့ၤ တကးဒံးဘၣ်နီၤ သူၣ်ဘၣ်ဒိသးဘၣ်ဒိက့ၤ, ခီဖျိလၢဘၣ်ဃးလၢဖါတဒွံန့ၣ်နီၤ မ့ၢ်ပှၤတဂၤလၢမၤစၢၤဝဲဒၣ်ဘၣ်ဃးလၢပှၤဒူဖိသဝီဖိမၤစၢၤဒၣ်အၢ ဒ်သိးတၢ်အၢတၢ်သီတၢ်တဂ့ၤတၢ်တဝါမ့ၢ်အိၣ်န့ၣ်နီၤ မၤစၢၤဝဲတဲဝဲ, ဒီးတၢ်နံၤညါန့ၣ် အဝဲသံညီခါဒုး ပှၤကၠီၣ်ထံသးပှီၤနၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤဖးလၢလ့န့ၣ်ဒုး တနၢ်ဝဲဒၣ်လၢကၠီသံဘၣ်, ကၠီတဂၤအံၤဒုး တကြၢးလၢနကဘၣ်သံကီၤဘၣ်ဒၣ်အံၤဒုး ဘၣ်ဆၣ်နာ်က့နီၤ ဖးလၢလ့န့ၣ်ဒုး ကွၢ်ထီၣ်ပာ်မဲာ်တဲပၢ်ဧၢ, မၤယၤဒုး ပမၤတဘၣ်လၢၤဘၣ်မ့ၢ်ကန့ၣ်ဟီဒီး ပကဘၣ်လဲၤခူၣ်လီၤဝံၤလီၤ. ဖဲန့ၣ်ဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဘျီန့ၣ် ပှၤလဲၤခူၣ်လီၤဝဲဒၣ်မိၤဆိဖးဒိၣ်ဖးတဒွံလီၤ. တုၤမ့ၢ်လၢပှၤလဲၤခူၣ်လီၤဝဲဒၣ်မိၤဆိဖးဒိၣ်ဖးတဒွံဝံၤလီၢ်ခံဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ဟဲက့ၤတဂၤတဂၤ, ဖးလၢလ့မ့ၢ်ဂ့ၤဒီးအပၢ်မ့ၢ်ဂ့ၤန့ၣ်နီၤ, ဖးတဒွံအဒ့ခွါန့ၣ်နီၤ, ဟဲက့ၤဒီးအပၢ်လၢဟံၣ်န့ၣ်နီၤ, ခံဂၤန့ၣ်ဒုးတဲသကိးလိာ်သးတၢ်နၤ, ပှၤကၠီတဂၤဒုးတကြၢးသံကီးနီတစဲးဘၣ်နၤ. သ့ၣ်ညါဘၣ် အပၢ်တဲဝဲ, မၤတဘၣ်ဘၣ်, တၢ်ပှၤကတီမ့ၢ်ဘၣ်လၢပှၤဘၣ်သံလီၤန့ၣ် ပှၤသံလီၤ, မၤတဘၣ်ဘၣ်. ဖဲန့ၣ်ဆၢကတီၢ်ဘျီန့ၣ် မ့မ့ၢ်လၢဖးတဒွံဒီး ပှၤနီၣ်ထီၣ်က့ၤသးနၤဧၢတဲဝဲ, လၢတၢ်သွၣ်ခိၣ်ပူၤန့ၣ် နီၣ်ထီၣ်က့ၤသးထံဃီန့ၣ် တဲပှၤသံ, နီၣ်ထီၣ်က့ၤသးယါန့ၣ်န့ၣ်, နီၣ်ထီၣ်က့ၤသးထံဃီန့ၣ် ပှၤအဝဲဒၣ်န့ၣ်နီၤ, တဘျီန့ၣ်ဒုး ပှၤဘၣ်ထီၣ်ဟီၣ်ခိၣ်န့ၣ် ဘၣ်ထီၣ်ဘၣ်ထီၣ် ဟဲက့ၤထီၣ်ဖျိသွါအံၤလီၤနၤ. ဟဲက့ၤထီၣ်ဖျိသွါလီၤဒီး ဝ့ၢ်ကွၢ်တၢ်တခါဒီး တမ့ၢ်မတၤလဲၣ် တၢ်လီၢ်တီၤဒီးတၢ်သွၣ်ခိၣ်မုၢ် စးထီၣ်ဖဲန့ၣ်ဝံၤဘျီန့ၣ်နီၤ, ဖးတဒွံဟဲက့ၤန့ၣ် တၢ်တဟါန့ၣ် ဟဲက့ၤတုၤလၢအဟံၣ်ဘျီန့ၣ်, ဟဲက့ၤကိးဝ့ၢ်ပၢ်, ဝ့ၢ်ပၢ်, ဝ့ၢ်ဒ့ခွါဖးလၢလ့, ဝ့ၢ်ဒ့ခွါဖးလၢလ့, အလါ, အပၢ်ဒီးအဒ့ခွါခံဂၤန့ၣ်ဒုး ပှၤကၠီထီၣ်ကျိလံန့ၣ်ဘျီန့ၣ် ကၠီထီၣ်ကျိကၠီထီၣ်ဝၣ်ခံဂၤလီၤ. ပှၤအပၢ်န့ၣ်ဒုးကွၢ်လီၤနၤဒီး တၢ်ဂၤဒုးတၢ်ဖးတဒွံဒီး ယဖိခွါဖးတဒွံဒီး, ဒီးလၢအဝဲဒၣ်နကွၢ်ထီၣ်တၢ်ဂၤဒီး ယကၠီဖးတဒွံဒီး, အလါ, တၢ်အံၤဒုး, ကၢ်ကလီၤ. ပှၤဖဲဘျီန့ၣ် ဖးတဒွံအပၢ်ဒုး ပ့းတံၢ်တြဲၤဆွးဘျီန့ၣ်ဒုးန့ၣ်, ပ့းတံၢ်တြဲၤမးမးန့ၣ် ထုးအီၤဒီးတီၢ်ပျိတကျီၢ်န့ၣ်ဘျီန့ၣ်ဒုး, ဂီၢ်လီၤကျိလီၤ. အဖိခွါဟဲက့ၤတဲ ပၢ်ဧၢ, တမ့ၢ်ဘၣ်ယၤလီၤ, မ့ၢ်တနာ်ဘၣ်န့ၣ် ဟဲက့ၤဖီၣ်ဝဲယကုယဘ့ၣ်ယကုထံၣ်, မ့ၢ်နၤန့ၣ် ဟဲက့ၤဖီၣ်ဝဲယၤထံၣ်, ဖီၣ်ယစုယခီၣ်ဟဲဖီၣ်ယၤထံၣ်နၤ. ပှၤအပၢ်ဒုးတန့ၢ်ဘၣ်နၤ, ဂီၢ်ဒီးကျိတခိၣ်န့ၣ် လိၤလိၤဝဲဒၣ်ဖဲဖိခွါအိၣ်န့ၣ်, ထီဘိန့ၣ်နီၤ အပၢ်န့ၣ်ခးအီၤတပိၢ်ဘၣ် တဲဝဲဒၣ် ဘၣ်ဃးလၢဖးတဒွံန့ၣ်. မ့မ့ၢ်လၢဖးတဒွံအကစၢ်န့ၣ်နီၤ နခးဒီးကျိတပိၢ်ဘၣ်တဲဝဲ. ဖဲန့ၣ်ဆၢကတီၢ်န့ၣ် အပၢ်န့ၣ်စါကွၢ်လီၤနၤ, ပၢ်ဂီၢ်လီၤကျိတီတီဝဲဒၣ်ဖဲဟဲက့ၤထီၣ်တြဲၤခီၣ်ထံးန့ၣ်, အပၢ်ခွဲးလီၤထံၣ်အီၤန့ၣ် သီၣ်ကျး သီတထံၣ်နၤ, ဆိကမိၣ်လၢကးဖိတဂ့ၤဘၣ် ခးထီၣ်သီတဘ့ၣ်နၤ, သီၣ်ကျး. ပှၤတဘျီန့ၣ်န့ၣ် ဖးတဒွံတဲဝဲဒၣ် ပၢ်ဧၢ, တမ့ၢ်ပှၤဝံပှၤဂီၤဘၣ်ယၤ, နဖိခွါဝဲၢ်ကိးလဲၣ်အံၤ. ဖးလၢလ့တၢ်န့ၣ်ဒုး လၢတၢ်ကပၤန့ၣ်ဒုးဒီး နးဖးထီတဘ့ၣ်န့ၣ် ထုးထီၣ်ပယါနးဖးထီတဘ့ၣ်သွါနၤ ဟဲဃီၤတဝဲ, ကၠီမတၤဒုးအသ့ၣ်ညါလၢၤဘၣ် လဲၤခူၣ်လီၤနၤဝံၤလံဒုးတမ့ၢ်နၤလၢၤဘၣ်. ဟဲဃီၤဘၣ်ထံ, နဟဲက့ၤထီၣ်မ့ၢ်ဘူၣ်ဘၣ်ဒုး နဘျးတၢ်ဟီဝဲဒုး. ဖဲန့ၣ်ဆၢကတီၢ်န့ၣ်နီၤ ဖးတဒွံန့ၣ်ဒုး အိးထီၣ်တြဲၤတၢ်ညီနုၢ်လၢအဝဲဒၣ်န့ၣ် ဟဲက့ၤအိးထီၣ်တြဲၤညီနုၢ်ယါန့ၣ်မး, အိးထီၣ်တြဲၤဟဲက့ၤနုာ်လီၤ ပှၤပၢ်ပျံၤအီၤ အဒ့ဖိပျံၤအီၤနၤ, အဒ့ဖိထုးထီၣ်နးဖးထီတဘ့ၣ် အပၢ်နာ်က့ဒုးမၤတဘၣ်လၢၤဘၣ် အပၢ်တဲဝဲ, မ့မ့ၢ်နၤန့ၣ်နီၤ ဟဲဃီၤဘၣ်တစဲးဖိ, လၢဟဲဃီၤတစဲးန့ၣ် အပၢ်ထုးထီၣ်ဝဲဒၣ်ဘၣ်ဃးလၢတၢ်ကမူၣ် ဘၣ်ဃးလၢတၢ်အူတၢ်ပီအကမူၣ်န့ၣ်နီၤ, အူဃီၤညါလၢတဲဝဲဒၣ် အဖိခွါဖးတဒွံအိၣ်န့ၣ် ဆွံန့ၣ်, ဖးတဒွံတဲဝဲ တမ့ၢ်ဘၣ်ယၤန့ၣ် နဖိခွါနီၢ်ကီၢ်လဲၣ်, နမၤတၢ်ကတရၢနာ်က့န့ၣ် ယလီၤမၢ်တန့ၢ်လၢၤဘၣ်, တၢ်နီၢ်ကီၢ်လီၤ, ဟဲဖီၣ်ဝဲယဖံးယညၣ်အံၤ. ပှၤဖဲန့ၣ်ဘျီန့ၣ် အပၢ်န့ၣ်လဲၤဖီၣ်ဒီးအၢဒီးဖိခွါနီၢ်ကီၢ်လီၤမးလဲၣ်, ဒီးဒ့ခွါန့ၣ်စးထီၣ်ဖဲလီၤဒ့ခွါန့ၣ်နီၤ, ဟဲဃီၤညါလၢအအိၣ်ထီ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  အဒ့ခွါလၤညါဝဲဒၣ် အကၠီဖးဒွံနးဒ့ခံန့ၣ် သီၣ်ညါထါကနၤမဲာ်သၣ်တထံၣ်န့ၣ် ပှၤအဒ့ခွါတဲအီၤ, တချုးနသံတဘၣ်နယါပသ့ဒ်နကွၢ်အံၤ ဟံၣ်ဃီလီၤပှီၤလၢာ်လံနထံၣ်လၢၤဘၣ်အံၤ. ပှၤဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲန့ၣ်နီၤ ဖးတဒွံန့ၣ် တဲဘၣ်က့ၤအပၢ်မ့ၢ်ဂ့ၤ တဲဘၣ်က့ၤအဒ့ခွါမ့ၢ်ဂ့ၤနၤ, ပှၤတဲဝဲဒၣ်ဒ်နၤ, တဘၣ်ကိၢ်ဘၣ်ဂီၤဘၣ်, တဘျီညါဒုး ဟဲက့ၤကဒါလံဒုး ကဆူၣ်န့ၢ်ဒံးအလီၢ်လီၤ တဘျီညါန့ၣ်, တလိၣ်နစါလၢၤဘၣ်တဲဝဲ တဘျီညါဒုး မ့ၢ်ဟးယီၢ်လီၤဟီၣ်ခိၣ်ဒီးဟီၣ်ခိၣ်ခုၣ်တဲဝဲ အဲလဲၣ်. အဝဲဖးတဒွံန့ၣ် တိၢ်လီၤလၢမၤအံၤလီၤနၤ, အဝဲတဲဘၣ်ဒ့ခွါန့ၣ်ဝံၤလီၤ ဒ့ခွါန့ၣ်တဲ, ကၠီဧၢ, လီၢ်ခံဘျီပမ့ၢ်ဟးန့ၣ် ယကပီၢ်နခံနီၤ. ဒီးဖဲန့ၣ်န့ၣ် အဒ့ခွါတဲအီၤကန့ၣ်ဝံၤလီၤန့ၣ် အဝဲကွၢ်လီၤဒ့ခွါမဲာ်တဲဝဲ ဒ့ခွါဧၢ, နပီၢ်ကၠီခံတဘၣ်နီတမံၤဘၣ်. မ့ၢ်ဟးန့ၣ် ပဟးလီၢ်ခံန့ၣ် ပကဟးက့ၤခံဂၤနီၤ. ဖဲန့ၣ်ဘျီန့ၣ်နီၤ စးထီၣ်ဖဲန့ၣ် ဒီပုၢ်ဝဲၢ်ခံဂၤန့ၣ် ပိာ်ထီၣ်လီၤက့ၤသးခံလီၤ. တဘျီန့ၣ်န့ၣ် တဲဝဲဒၣ်စးထီၣ်ဖဲဒူဖိသဝီဖိဖဲန့ၣ်တကျါနီၤ, ပှၤပျံၤဟုၣ်ဝဲဒၣ်ဖးတဒွံကၠီ, ပှၤတဲဝဲဒၣ်ဖးတဒွံဂၤဒီး တမ့ၢ်လၢဖးတဒွံဘၣ်တၢ်ဂၤန့ၣ် ဖးတဒွံအကလူးအကလၤ, ကဲလီၤတၢ်ဝံတၢ်ကလၤ တၢ်အၢတၢ်သီဂ့ၤလီၤ တမ့ၢ်တၢ်ဂ့ၤတၢ်ဝါလၢၤဘၣ် မ့ၢ်ပှၤတဂၤဒုး ပှၤသံဟဲက့ၤကယၤခါဒုးတမ့ၢ်ဘၣ်လံ. ပှၤဒူဖိသဝီဖိန့ၣ် ထံၣ်ထီၣ်ဝဲဒၣ်ဖါတဒွံန့ၣ် ပှၤပျံၤအီၤဒီသဝီဒီး ပှၤပျံၤအီၤဒီဝ့ၢ်နၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖါတဒွံန့ၣ်န့ၣ် တဲဘၣ်က့ၤသဝီသးပှၢ်လၢလီၢ်ခံန့ၣ်, ပှၤ တၢ်လၢဖါတဒွံန့ၣ်အိၣ်တဒွံလီၤ တအိၣ်အါဒွံဘၣ်. အဃိန့ၣ်န့ၣ် တၢ်လၢ ယဘၣ်ခီဖျိန့ၣ်နီၤ ယဘၣ်တိၢ်ကီၢ်ဒီးတၢ်ဆူၣ်တၢ်ကိၤအဃိန့ၣ်နီၤ ယသံလီၤ ဘၣ်ဆၣ်နာ်က့နီၤ ခီဖျိတၢ်ဆူၣ်တၢ်ကိၤမၤတနၢၤဘၣ်အဃိန့ၣ် ယမူထီၣ်ကဒါအံၤလီၤနၤ. ပှၤစးထီၣ်ဖဲန့ၣ် သဝီသးပှၢ်ကၠီၣ်ထံအီၤတဲ, သဝီသးပှၢ်တဲ ပှၢ်ဖိဒိၣ်ခွါနၤတဂၤဒုး နတၢ်ဒုးပှၢ် ဖါတံၢ်ဒုးဟဲမၤလၢဖါတံၢ်ဟံၣ်လၢၤတဂ့ၤ တဘျီဟဲအိၣ်ကိးဖါတံၢ်လၢၤတဂ့ၤ ဖါတံၢ်ပျံၤနၤဒိၣ်မး. စးထီၣ်ဖဲန့ၣ်ဘျီ ဖါတဒွံဒီးဒ့ခွါခံဂၤန့ၣ် ပီထီၣ်လီၤခံလီၤတဘျီန့ၣ်, ပီထီၣ်လီၤခံဘျီန့ၣ် စးထီၣ်ဟးလီၤ. ဝၣ်ထီၣ်ဆူပှၢ်ပူၤတကပၤလီၤတဘျီအံၤန့ၣ် ဟးဆူပှၢ်ပူၤဘျီန့ၣ်နီၤ မ့ၢ်ဘၣ်တဲဖါတဒွံန့ၣ် ပီထီၣ်သးခံဒီးဒ့ခွါခံဂၤန့ၣ် လဲၤလၢပှၢ်ပူၤလီၤန့ၣ်, မ့ၢ်ဘၣ်တဲလဲၤလၢပှၢ်ပူၤန့ၣ်နီၤ မ့ၢ်အဲၣ်ဒိးအီၣ်ဘၣ်ဃးလၢတၢ်အီၣ်တၢ်အီဒ်လဲၣ်န့ၣ်နီၤ, အဒ့ခွါန့ၣ်တဲအီၤ ကၠီဧၢ, မ့ၢ်တမံၤဂ့ၤတမံၤဂ့ၤန့ၣ်နီၤ, ဘၣ်ဃးလၢဒ့ခွါဒီး မ့မ့ၢ်လၢလံၣ်ဘီဖိမတၤဖိဒီးအီၣ်ဝံၤလီၤကၠီ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤအကၠီန့ၣ်ဖါတဒွံန့ၣ်နီၤ, တဲဘၣ်ဒ့ခွါန့ၣ် ဒ့ခွါဧၢနီၤ, မ့ၢ်ကၢ်န့ၣ်န့ၣ် အိၣ်ခိးကၠီနီၤ, ကၠီဧၢလဲၤဃီၤကွၢ်ဝဲဒၣ်ဖဲယၢ်ကျါဖဲန့ၣ်တဘ့ၣ်န့ၣ်န့ၣ်, တၢ်လီၢ်ဖဲန့ၣ်ဒုး ဆိကမိၣ်ယၢ်ကျါတမီၢ်န့ၣ်ဒုး လံၣ်ဘီဖိမတၤဖိဒုးကဘၣ်အိၣ်ဒၣ်ဟီ, ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် ဘၣ်ဃးလၢအကၠီမိၤဆိဖါတဒွံန့ၣ်နီၤ, အကၠီဟီဒီးအကတီၢ်ပျိၢ်ဧါကျိတကျီၢ်န့ၣ်ဘျီလဲၤဃီၤလၢယၢ်ကျါန့ၣ်, ဒီးတၢ်တဲဝဲဒၣ်ဖဲန့ၣ်န့ၣ်, ထံဖိကျိဒီးဖဲန့ၣ်တဘိအံၤန့ၣ်, ထံဖိကျိတဘိန့ၣ်ဒုးနီၤ ပှၤ ယွၤလီၤထံန့ၣ်က့ရ့ က့ရ့နီၤ, ဒီးခုၣ်မးနၤထံကျိတဘိန့ၣ်န့ၣ်, မ့ၢ်ဘၣ်ဃးလၢတဲဝဲဒၣ်ဖါလၢၢ်လ့န့ၣ်နီၤ, အဝဲဒၣ်န့ၣ် ဟးဃိတၢ်ဃဲဃဲနၤ, ဟးဃိတၢ်ဃဲဃဲနၤ ပှၤညၣ်လံၣ်ဒီးအိၣ်က့ၤနၤ တၢ်လီၢ်တတီၤအံၤဒုး, ညၣ်လံၣ်ဒီးအိၣ်က့ၤ, ဒ့ၣ်ဘုဒီးအိၣ်က့ၤ, ဒီးဆွဲၣ်ဖိတဒီၣ်ဖိဒီးဘၢၣ်ခၣ်မတၤဖိအိၣ်က့ၤနၤ ဖဲန့ၣ်ဘျီန့ၣ် ဖါလၢၢ်လ့န့ၣ် အဝဲအိၣ်ဃိဒိတသ့ဘၣ်တဲဝဲ, လဲၤဖီၣ်လဲၤလူၤကဝီၤညၣ်လံၣ်တၢ်န့ၣ်တဘျုးဘိညါ, တကးဒံးဘၣ်န့ၣ်နီၤ, ဖီၣ်န့ၢ်ဒီးဒ့ၣ်ဘုခံဘ့ၣ်သၢဘ့ၣ်နၤ, ဖဲန့ၣ်ဘျီန့ၣ်နီၤ ပှၤ အဝဲဒၣ်န့ၣ်ဒွးလံ, တဟါညါဒုး ယကၠီခးမ့ၢ်န့ၢ်လံၣ်ဘီဒုးန့ၣ်နီၤ, တဟါညါဒုးကဖီဒီးလံၣ်ဘီဒီးဒ့ၣ်ဒီးညၣ်ဒီးဆွဲၣ်, ကဖီဒီးကပၢၤဃီ တဘၢဘၢန့ၣ်ဟီ ဖဲန့ၣ်ဘျီနီၤ မ့ၢ်ဘၣ်တဲလၢအဖုၣ်န့ၣ်, အကၠီဖါတဒွံန့ၣ်အီၤ, ဝၣ်ဃီၤသွါကနၤန့ၣ် တဲဝဲဒၣ်လဲၤတကၠိဖိန့ၣ်နီၤ, ပှၤထံၣ်ဝဲဒၣ်လၢလံၣ်ဘီန့ၣ်နီၤ တစှၤဒုးဘၣ်နၤ, ဘၣ်ဆၣ်သနာ်က့နီၤ, တၢ်လၢဖါတဒွံန့ၣ် အဝဲန့ၣ် သ့ၣ်ညါဝဲဒၣ်လံၣ်ဘီန့ၣ် မ့မ့ၢ်ညါလၢသးနါပှၢ်ဂီၤဃာ်လၢ ပှၤတမ့ၢ်လၢဘီယိယိဖိလၢလၢဘီဂီၤဃာ်ရၢန့ၣ်န့ၣ်, နကွၢ်ညါအိၣ်ညါပာ်နၤဃာ်ရၢန့ၣ်န့ၣ် ပှၤ လံၣ်ရၢန့ၣ်ဒုးလံၣ်ပှၤ ဒီးဖဲန့ၣ်ဘျီန့ၣ် ဖါတဒွံန့ၣ်ဒုး ဆ့ၣ်ဝဲဃဲနၤ ဝဲဒုး ယဒ့ခွါန့ၣ်ဒုး ခးယလံၣ်လၢမူနီၢ်တဒုနၤ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖါတဒွံန့ၣ်ဒုး ဂီၤလီၤတီပျိတကျီၢ်န့ၣ် နကွၢ်လၢလံၣ်ဘီလၢပှၢ်ပှၢ်လၢဟဲအီၣ်ယၢ်သၣ်မံန့ၣ်, ခးလီၤဝဲဒၣ်ဖဲန့ၣ်တထံၣ်နၤ တဲဝဲဒၣ် ပှၤ တုၤမ့ၢ်လၢခးလီၤတထံၣ်ဃီန့ၣ်နီၤ ပှၤ တဲဝဲဒၣ်လံၣ်ဘီန့ၣ်လီၤတဲာ်ထၢကနၤ ဒီးတုၤမ့ၢ်လၢလံၣ်ဘီလီၤတဲာ်ဘျီန့ၣ်နီၤ, ပှၤ အဝဲဒၣ်န့ၣ်လဲၤဃီၤကယီကယီလၢယၢ်ကျါန့ၣ်, ထံကၠူကၠီၣ်ပျၢ်ကယီကယီဖဲတၢ်ခီၣ်ထံးန့ၣ်နီၤ နကွၢ်လၢတၢ်ကပၤန့ၣ်, ခုၣ်မ့ၢ်တရံးယၤ ခုၣ်ဖိမတၤဖိမဲထီၣ်ပျၢ်လၢတၢ်ကပီၤတၢ်ကပၤန့ၣ်မ့ၢ် ကံၢ်ကိၢ်ဖိဒီး ကံၢ်ကိၢ်ဒီးဖိဧါ မတၤကပိာ်ဒီးဧါ, တၢ်ဒိးတၢ်လၣ်န့ၣ်နီၤ အိၣ်ဖဲတၢ်ကပီၤတၢ်ကပၤဖးအါညါက့နီၤ, ဖဲမ့ၢ်န့ၣ် ဖါတဒွံန့ၣ်ဝၣ်လီၤဃဲကနၤ, လဲၤထၢထီၣ်လံၣ်တဒုဘျီန့ၣ်ဟဲက့ၤနီၤ, ဒီးဝဲဒၣ်တဟါညါဒုး, ဒီပုၢ်ဝဲၢ်ခံဂၤဒုးလံၣ်ကိးငါတဒုညါဒုးန့ၣ်, အီၣ်ယၢလီၤ ခံဂၤဒုးန့ၣ်အီၣ်သ့လီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖါတဒွံန့ၣ် ဟဲက့ၤလီၤနီၤ, ဟဲက့ၤ တဲဝဲဒၣ်, တုၤမ့ၢ်လၢအဝဲဟဲက့ၤဘျီန့ၣ် ထံၣ်ဝဲဒၣ်လၢအဒ့ခွါန့ၣ်နီၤ, ပှၤဒၢးဒီးထံဒၢးဒီးနိနီၤ, ဒၢးထီၣ်ထံအဃီန့ၣ်ဒီးထံတၢၢ်မူနီၤ, ဒၢးထီၣ်ဒီးထံတၢၢ်တတၢၢ်ဖိန့ၣ်, ဘျီန့ၣ်နီၤ မ့ၢ်ဘၣ်တဲလၢအဒ့ခွါဖါလၢၢ်လ့န့ၣ်, ကွၢ်ထီၣ်အကၠီဖါတဒွံမဲာ်တဲဝဲဒၣ်, ဒီးကၠီဧၢနီၤ, နက့ၤဖီတၢ်ဖျဲၣ်တီၤလဲၣ်, နက့ၤဖီလၢပပၢ်လီၤတၢ်လီၢ်တၢ်ကျဲတၢ်လီၢ်တတီၤန့ၣ်လၢ်. ဖဲဘျီန့ၣ်န့ၣ် အကၠီတဲအီၤ တၢ်လီၢ်တတီၤန့ၣ်ဒုးမၤသးတၢ်ပၢၤတစဲးဖိ, ဒီးမ့ၢ်ဘၣ်တဲန့ၣ်နီၤ ထံကျိနၢ်ဘိးယ့ၣ်, တၢ်ဖၢခိၣ်ဖဲန့ၣ်တစဲးမုာ်တစဲး, တၢ်ကပီၤတၢ်ကပၤန့ၣ် သွ့ဖးအ့ၣ်ဧါ သွ့ဘိဧါ, ဘၣ်ဃးလၢတၢ်အီၣ်တၢ်အီဒီး မ့ၢ်အဲၣ်ဒိးအီၣ်နာ်က့န့ၣ် အိၣ်က့လီၤနၤ, ယၤကပျိယၤဒုးန့ၣ် အိၣ်ဒီဒူၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖါလၢၢ်လ့န့ၣ် ကွၢ်လၢကၠီမဲတဲ မ့ၢ်ကန့ၣ် ကၠီက့ၤနၤလၢမဲာ်ညါနီၤ ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအကၠီန့ၣ် ဒ်အပုၢ်မၢက့ၤလၢမဲာ်ညါအသိးန့ၣ် အဝဲန့ၣ် ကၠီလံၣ်တဒု, အဖံဘၣ်ခိၣ်န့ၣ် ဝံထီၣ်ဒီးအဝဲအကျိတကျီၢ်န့ၣ် က့ၤလီၤနၤ, က့ၤထီၣ်လၢ အဟးပာ်ပနီၣ်ဝဲအလီၢ်ဒ်သိးလၢကဟဲမံအိၣ်ဘှံးအိၣ်သါအလီၢ်တတီၤန့ၣ်နၤ, က့ၤထီၣ်ဘျီနီၢ်နီၢ် လဲၤဃုန့ၢ်သ့ၣ်မုၢ်ဃိဝါနၤ, ဘၣ်ဃးလၢမိၤဆိဖးဒိၣ်ဖးတဒွံန့ၣ်နီၤ, အဝဲဒၣ်န့ၣ် ထီဘိန့ၣ် အဝဲခးကျိမ့ၢ်ဝံၤန့ၣ် ဟဲက့ၤန့ၣ် မၤဂဲၤဆၢကဆီဝဲနီၤ ဘၣ်မၤဒ်လဲၣ် ဘၣ်မၤဒ်လဲၣ် မၤဂဲၤဆၢကဆီထိးပျီဝဲ မၤကတဲာ်ကတီၤဝဲမူနီၤနၤ, ဖဲဘျီန့ၣ် မၢဝဲဒၣ်ဒ့ဖိဃိလံၣ်န့ၣ်, ဖါလၢၢ်လ့ဃိလံၣ်န့ၣ်, ဝဲဃီၤလၢတၢ်ကပၤန့ၣ် ဖါလၢၢ်လ့န့ၣ် ဃိလံၣ်ဃိမတၤဒုလဲၣ်, ဒီၣ်လီၤဃဲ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 ၤဝံၤဘျီန့ၣ်နီၤ, တတဲဘၣ်ကၠီနီတမံၤဘၣ်နၤ အဝဲဒၣ်န့ၣ်န့ၣ်, မၤထီၣ်ဒီးမ့ၢ်ဝံသးအံသၣ်ဆိမိၣ်မၤလီၤမူနီၤန့ၣ် ဆွံန့ၢ်ဒီးဒ့ၣ်ဘုန့ၣ်တဝဲ ဆွံန့ၢ်လၢတညၣ်လံၣ်ယဲ, ဆွံန့ၢ်ဒီးဒ့ၣ်ဘုယဲ, ဆွံန့ၢ်ဝဲဒၣ်ဒီး မ့ၢ်ဘၣ်တဲဒီးဆွဲၣ်ဖိတဒီၣ်ဖိန့ၣ် ဒီးမုၢ်ဘၢမုၢ်ဘၢခါန့ၣ် ဖီတွဲဒီးလံၣ်ဘီလီၤနၤ, တဘျီညါန့ၣ်ဒုန့ၣ် တဲဝဲဒၣ်မ့ၢ်ဘၣ်ဃးဖဲတၢ်လီၢ်တတီၤန့ၣ်ဒုနီၤ ကွၢ်တၢ်ကပီၤတၢ်ကပၤန့ၣ်န့ၣ် ပှၤတၢ်သီၣ်ဟုသီၣ်ဟါနၤ, တမ့ၢ်လၢၤဘၣ်နၤ, တဘျီညါန့ၣ်ဒုန့ၣ် မ့ၢ်ဘၣ်တဲလၢဖါတဒွံန့ၣ်နီၤ, ကွၢ်လီၤဒ့ခွါမဲာ် တဲဝဲဒၣ်ဒ့ခွါဧၢ မ့ၢ်နမၤဂ့ၤမတၤလဲၣ်, တၢ်တခါဒု တၢ်သီၣ်ဟုသီၣ်ဟါရၤလံကၠီတဲ, ပှၤတဘျီန့ၣ် ဖါလၢၢ်လ့နာ်က့ဒီး ဟဲက့ၤစံၣ်တဖိလၢကၠီအိၣ်န့ၣ် တဲဝဲကၠီဧၢ, မၤသ့ၣ်ညါလီၤယဘၣ်တၢ်တခါဒု, မတၤဂ့ၤလဲၣ်နၤ နကနၣ်ဘၣ်မး တဲဝဲဒၣ်ဘၣ်ဃးလၢသွ့ဖးအ့ၣ်အယၤပျိအတၢ်ကပီၤတၢ်ကပၤနီၤ, ပှၤလီၤဂာ်ညီလၢတၢ်ဟဲစံၣ်ဝ့ၤဝီၤတပျုာ်တပျီၤတၢ်န့ၣ်နီၤ, လီၤဂာ်ညီလၢပှၤနီၢ်ဖးဒိၣ်ခံဂၤသၢဂၤ ဟဲတပျုာ်ဟဲတပျီၤ ဟဲတီၢ်ဟဲပျုာ်တၢ်န့ၣ်, ပှၤတဲဝဲဒၣ်ဝၣ်ကျုၢ်အဝၣ်ဒ့အဃး တဲဝဲဒၣ်ကၢ်ဘျဲးလီၤညီသးဖဲန့ၣ် တပျံၤတပျံၤန့ၣ်နီၤ ပှၤတဘျီညါန့ၣ်ဒု တဲဝဲဒၣ်ဘၣ်ဃးလၢမိၤဆိဖးဒိၣ်ဖးတဒွံန့ၣ်ဒု, တဲဝဲဒၣ်ဒ့ခွါန့ၣ် ဒ့ခွါ, တမ့ၢ်ဘၣ် နဖီဒၣ်န့ၣ် နဖီယါလဲၣ်, နဖီလံၣ်တဒွံန့ၣ် နဖီဒီးမတၤလဲၣ် ဒီးကၠီတဲနၤလံ တၢ်လီၢ်တရၢၢ်အံၤန့ၣ် တမ့ၢ်တၢ်လီၢ်ကလီကလးဘၣ် တၢ်လီၢ်တရၢၢ်အံၤန့ၣ်, ဘၣ်ဃးလၢတၢ်လီၢ်ဝဲန့ၣ် ကၠီတဲ, တၢ်လီၢ်ဆူၣ်ယံလီၤ အဃိန့ၣ်န့ၣ်, စးထီၣ်ညီဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖါလၢၢ်လ့န့ၣ် ကိးအကၠီတဘျီဃီလီၤနၤ, အဝဲဒၣ် ဘၣ်တဲလၢဖါလၢၢ်လ့န့ၣ် အိၣ်ဝဲဒၣ်လၢတပၢၤကပၤမး, တၢ်ဖီဒၣ်ထံချီကလါထီၣ်ခြီခြီ မ့ၢ်တဲဒၣ် ဖီထီၣ်ဒၣ်တၢ်မ့ၢ်တဲဆွံန့ၣ်ဒီး မူဂ့ၤသးယံသးဖီထီၣ်ထံချီကလါခြီခြီ, ဖီထီၣ်ဒၣ်န့ၣ် ကလါထီၣ်ခြီခြီလံဖဲန့ၣ်ဖဲန့ၣ်န့ၣ်, တကးထီၣ်မ့ၣ်အူခံန့ၣ် ကဲထီၣ်ဂီၤဂီၤန့ၣ်, တဘျီန့ၣ်နီၤ, ဖါလၢၢ်လ့န့ၣ် ကွၢ်လီၤကပၢၤတဖျၢၣ်အပူၤဒီး ပျံၤထီၣ်ဒၣ်လံနၤ, ကိးဝဲဒၣ်ကၠီန့ၣ်, ဝဲကၠီ, ဝဲကၠီ, ဝဲကၠီ ပှၤ နကနၣ်ဝဲမး, ဖါတဒွံဒီးဟဲဃီၤလံ တဘျီန့ၣ် ဟဲဃီၤဆူအဒ့ခွါဖါလၢၢ်လ့အိၣ်န့ၣ်, ဖဲဘျီန့ၣ်နီၤ ဖါလၢၢ်လ့န့ၣ် ကွၢ်ထီၣ်ကၠီမဲာ်တဲဝဲကၠီ, ကပၢၤတဖျၢၣ်ဒုးအိးထီၣ်ခိၣ်တဘူၣ်လၢၤဘၣ် နကိၢ်ဝဲအပူၤန့ၣ်, တကၠိဖိမး တဲဝဲဒၣ်ဖဲန့ၣ် ဖါတဒွံန့ၣ် လဲၤအိးထီၣ်ညါကပၢၤတဖျၢၣ်န့ၣ် အခိၣ်န့ၣ်သွါကနၤန့ၣ်, ဒ့ၣ်ဘုလၢတဲဝဲဒၣ်လၢဖါလၢၢ်လ့မၤသံဝဲသ့ၣ်တဖၣ်ခံဘ့ၣ်သၢဘ့ၣ်န့ၣ်နီၤ, ဒ့ၣ်ဘုခံဘ့ၣ်သၢဘ့ၣ်န့ၣ် တခွ့ပ့ၢ်လီၤညါ ကၠီကၠီကၠီပ့ၢ်လီၤညါန့ၣ်တဲဝဲ, တဘျီန့ၣ်နာ်က့န့ၣ် တဲဝဲဒၣ်လံၣ်ဘီဒုဒုန့ၣ် ပှၤ တပျုၢ်ထီၣ်သးလၢကပၢၤပူၤန့ၣ် ဖျိထီၣ်ဖျိထီၣ်န့ၣ် တခွ့လီၤစံၣ်ကိးညီတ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 ီန့ၣ်, ဒီးတလိၣ်နတဲဘၣ်တဲဝဲ ညၣ်လံၣ်တဘိန့ၣ် တပ့ၢ်ထီၣ်ညါဖျိလီၤဆီဆီ, ဘၣ်ခါမတၤန့ၣ် တပ့ၢ်လီၤဝဲကၠီနၤ မ့ၢ်ဖဲန့ၣ်ဘျီန့ၣ်နီၤ ဖါတဒွံဒီးကွၢ်လီၤဝဲဒၣ်ဒ့ခွါဖါလၢၢ်လ့မဲာ်န့ၣ်န့ၣ်, တဘျီညါဒုန့ၣ် အီၣ်မ့ၤဒီးအံသၣ်န့ၣ်, နကသံ နကသံ, တၢ်လၢဆၣ်ဖိကီၢ်ဖိလၢခိခိၣ်န့ၣ် နကဘၣ်ဖီလၢခိခိၣ်လီၤ. နတဘၣ်ဖီတွဲဒီးဆၣ်ဖိကီၢ်ဖိလၢထံလာ်ဘၣ်. ဘၣ်ဃးလၢဆၣ်ဖိကီၢ်ဖိလၢထံလာ်န့ၣ်န့ၣ် နမ့ၢ်ဖီန့ၣ်န့ၣ် နမ့ၢ်အဲၣ်ဒိးဖီဆွဲၣ်တဒီၣ် ညၣ်လံၣ်ဧါ ညၣ်ပျၢ်, ကွၢ်လၢညၣ်အဒ့ၣ်ဧါန့ၣ် နဖီတကပၤဃီန့ၣ် တဘၣ်နီတမံၤဘၣ်. နဖီဂ့ၤဆၣ်ဖိကီၢ်ဖိလၢထံလာ်ဆၣ်ဖိကီၢ်ဖိဒီး ထံဆၣ်ဖိကီၢ်ဖိဒီး နဖီဂ့ၤဒီး လၢခိခိၣ်ဆၣ်ဖိကီၢ်ဖိ နဖီတွဲကဒီးလံၣ်ဘီမ့ၢ်, မ့ၢ်နပျုၢ်ဟီနၤအံၤ, နပီၢ်အံၤခံဒုတပ့ၢ်လၢၤဘၣ် မ့ၢ်နၤတဂၤဒဲးဘးသံဖိ, ပီၢ်အံၤခံလၢာ်ရ့လီၢ်ခံန့ၣ်န့ၣ်, နဟးမၤယါဒုယယလၢပကသံန့ၢ်အပူၤကၢမ့ၢ်အိၣ် စးထီၣ်မ့ၢ်ညီဖဲန့ၣ်ဘျီန့ၣ်နီၤ ဖါလၢၢ်လ့ရၤဒုးကွၢ်ထီၣ်ကၠီမဲာ်, ပာ်မဲာ်လံမိၢ်လံနံၤ မိၢ်လံမိၢ်လံ နံၤဝဲဒၣ်န့ၣ် ကွၢ်ထီၣ်ကၠီမ့ၢ်တဲဝဲဒၣ် တၢ်ပတသ့ၣ်ညါဒီးကၠီ ဆိကမိၣ်လံၣ်ဘီတဒုဒီးဘျဲအီၣ်ဘၣ်ဟီ ဖီဝဲဒၣ်န့ၣ် မ့ၢ်တဘျီညါဒု အဝဲဖးတဒွံတၢ်ဒ်န့ၣ် ကိးဝဲလၢပုၢ်မဲာ်န့ၣ်န့ၣ် ပှံၢ်ထီၣ်ပသ့တၢ်န့ၣ် အမဲာ်အိၣ်ညါလၢအုၣ်နၤန့ၣ် ဘိၣ်ကလၤတံၢ်လီၤဝဲဖဲန့ၣ်လၢအစံၣ်ထွဲစံၣ်ထွဲထံၣ်ခံထံၣ်အီၤနၤ စးထီၣ်ဖဲန့ၣ်ဘျီန့ၣ် ဖးလၢလ့တဲဝဲဒၣ်ကၠီ လီၢ်ခံတဟးမၤယါန့ၣ်လၢၤဘၣ်နီၤ လီၢ်ခံန့ၣ် ကွၢ်လၢနကတဲယၤန့ၣ် ယမ့ၢ်ဖီဒၣ်လံမ့ၢ်ဟးပိာ်နခံလၢလီၢ်ခံန့ၣ် နဘၣ်တဲယၤအီၤ ပှၤဒဲးဘးဖိ တၢ်တဂၤဒု ပှၤလီၢ်ခံဒု အိၣ်ခိးအိၣ်ခိးကၠီတဲ ကၠီကသိၣ်လိနၤထံၣ်နၤ တၢ်လၢပှၢ်ပူၤန့ၣ် နကဘၣ်ဖီဒၣ်န့ၣ်ကလဲၣ်, နအိၣ်လၢသဝီပူၤန့ၣ် နကဘၣ်ဖီဒၣ်ကလဲၣ်, နလဲၤလၢပှၢ်ပူၤန့ၣ် နကဘၣ်ဟးကလဲၣ်, နကဘၣ်မၤဒ်လဲၣ်ဒ်လဲၣ်န့ၣ် နဘၣ်ပိာ်နကၠီခံဒံး နခိၣ်နူာ်ဘီၣ်နဖိသၣ်ဒံး ကၠီတဲ, နပိာ်နကၠီခံယံာ်ယံာ်ဒီးယၢ်ဃီ ပှၢ်ကစၢ်မတၤကစၢ်ဘီၣ်သိၣ်တၢ်ဝဲတၢ်သူတၢ်ဖီအီၣ်ဝံၤနၤလီၤ မ့မ့ၢ်နၤအံၤဒု ပှၢ်မ့ၢ်စးထီၣ်ဖဲလီၤန့ၣ် ဖးလၢလ့ကွၢ်ထီၣ်ကၠီမ့ၢ်မ့ၢ်ကၢ်န့ၣ်ဒီးကၠီ နကလဲၤဖျိဂ့ၤဖျီတဘျီညါအံၤ လဲၤဂ့ၤဖျိဂ့ၤဖျီ လဲၤဖျိဂ့ၤဖျီတဲဒံးတဂ့ၤ, တနၤန့ၣ်နလဲၤတၢ်တုၤနီတဘျီလၢၤဘၣ် နကဘၣ်မံဖဲလီၤ, နကွၢ်လီၤနမံၤကပၢၤပူၤန့ၣ် မတၤအိၣ်ဂ့ၤလီၤန့ၣ်, နကပၢၤတဖျၢၣ်န့ၣ်န့ၣ် နကွၢ်ဘၣ်မတၤပူၤအိၣ်ဂ့ၤလီၤ အီၣ်က့ၤမ့ၤဒီးအံသၣ်န့ၣ်, ဖဲန့ၣ်ဘျီဒီး မ့ၢ်ဘၣ်တဲတတၢ် ဒီပုၢ်ဝဲၢ်ခံဂၤန့ၣ် ဟးဒီတနံၤညါလီၤဘှံးလီၤတီၤယံၤနၤ, အီၣ်ဝဲဒၣ်မ့ၤဒီးအံသၣ်ခံဂၤန့ၣ် ကွၢ်လိာ်သးမဲာ်မိၢ်လံၤမိၢ်လံၤ နံၤမိၢ်လံၤမိၢ်လံၤ, ဘျီန့ၣ်တဲဝဲဒၣ် မုၢ်ဆ့ၣ်ထီၣ်သီတနံၤမး တဲဝဲဒၣ် ဘၣ်ဃးလၢမိၤဆိဖးဒိၣ်ဖးတဒွံန့ၣ်နီၤ, ကွၢ်လီၤဝဲဒၣ်ဒ့ခွါမဲာ်တဲဝဲဒၣ်, ဒ့ခွါဧၢ ပဂဲၤဆၢထၢၣ်ဆိတစဲးနီၤ, ပကလဲၤဆိတစဲး, ဖဲန့ၣ်န့ၣ် အိၣ်ဝဲဒၣ်ဒီးမီဖဲန့ၣ်တတီၤမး, ဒ်သိးတၢ်လၢမီန့ၣ်နီၤ ဆါဖိကီၢ်ဖိလဲၤအီထံအီနိ, ထိးမံယၤလဲၤလီၢ်ကပ့ၢ်ယၤ ပနၢ်မံယၤကျီၢ်မံယၤသ့ၣ်ညါဘၣ်, ဒ်သိးဆါဖိကီၢ်ဖိလဲၤအီထံအီနိအိၣ်တၢ်လီၢ်န့ၣ် ဖဲန့ၣ်ဘျီဒီးမ့ၢ်ဘၣ်တဲလၢ ဖးတဒွံန့ၣ် တဲဘၣ်အဒ့ခွါဖးလၢလ့ယါဘျီဒီး ဒီပုၢ်ဝဲၢ်ခံဂၤန့ၣ် ဂဲၤထၢၣ်ဂီၤမးအံၤလီၤ, လဲၤခိးဝဲဒၣ်ကပျၢၤဖဲန့ၣ်လီၤနီၤ, လဲၤခိးဝဲဒၣ်ဘၣ်ဃးလၢမီတၢ်လီၢ်ဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဖးတဒွံန့ၣ် ကွၢ်လီၤဒ့ခွါဖးလၢလ့မဲာ်တဲဝဲဒၣ်ဒ့ခွါ နဲဒၣ်အံၤန့ၣ် အိၣ်ခိးကၠီဖဲတပၤအီၤ, အိၣ်ဖဲလၢဖးဒိၣ်ခိၣ်ဖဲယီၤ, ဟးနီၣ်လိၣ်တဂ့ၤအီၤကၠီတဲ, ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်န့ၣ် ဘၣ်ဃးလၢဖးတဒွံန့ၣ်ဒုး အဝဲဝၣ်ဃီၤလၢတၢ်ကပၤန့ၣ်နီၤ, လဲၤဃီၤကယီ ကယီလဲၤခိးတၢ်ဘိးဘိးလၢ တဲဝဲဒၣ် ကွၢ်ဝဲဒၣ်ဖဲတၢ်ကပၤန့ၣ် အိၣ်ဝဲဒီးသၣ်မုၢ်စုၣ်ဖဲန့ၣ်တထူၣ်ယံၤနၤ, သၣ်မုၢ်စုၣ်တထူၣ်ဒီးဒ့က့ရ့ကၢ်ရၢ်ဒ့ကျၢၤယဲတၢ်လၢသၣ်မုၢ်စုၣ်န့ၣ်ဒ့ဖးမးညါ, ပှၢ်တဲဝဲဒၣ်ဖးတဒွံန့ၣ် လဲၤထီၣ်လၢသၣ်မုၢ်စုၣ်ခိၣ်န့ၣ် ကွၢ်စူၣ်ဃဲနၤ ခိးဆၣ်ဖိကီၢ်ဖိလံ အဝဲဒၣ်န့ၣ်ဒုး, မ့ၢ်ဘၣ်ဃးလၢဖးလၢလ့ဒုး အိၣ်လၢတၢ်လီၢ်ခံတကပၤလၢလၢၢ်ဖးဒိၣ်ခိၣ်န့ၣ် အိၣ်ဃိဒိတမုာ်ဘၣ်နၤ, စံၣ်ထီၣ်ထီၣ်စံၣ်လီၤလီၤလၢလၢၢ်ခိၣ်န့ၣ် လ့ထီၣ်လ့လိၤ စံၣ်ထီၣ်လၢၢ်ခိၣ်တဘျီ စံၣ်လီၤလၢၢ်ခီၣ်ထံးတဘျီဘျီ, ပှၢ်တတၢ်အီၤဖိသၣ်ခွါယဲၢ်လံ, တၢ်အိၣ်ဃိတမုာ်နၤ မ့ၢ်န့ၣ်ဂၤဒုး တဲဝဲစံၣ်ထီၣ်စံၣ်လီၤတကၠိၢ်ဖိဝဲန့ၣ်ဝံၤဘျီန့ၣ်နီၤ, တဲဝဲဒၣ်ဖးလၢလ့န့ၣ် ကွၢ်ဝဲဒၣ်ထံၣ်ဝဲဒၣ်လၢမုၣ်ကနီၤဖိဟဲတဂၤနၤ, မုၣ်ကနီၤဖိဟဲဃီၤလၢအအိၣ်တဂၤန့ၣ်, ပှၢ်ဆံးမိၢ်ဝါတဘ့ၣ်ဒုးဝါဖျီ တဲဝဲဒၣ်, ဒီးတၢ်ပိာ်မုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါတၢ်ဒုးတဲဝဲ ဟဲဃီၤဝဲဒၣ်လၢဖးလၢလ့အိၣ်န့ၣ် တမ့ၢ်လၢဟဲဃီၤလၢဖးလၢလ့အိၣ်ဘျီန့ၣ် တဲဝဲဒၣ်ဖးလၢလ့နၤ, အလါကၠီ, ဒီးနဒိၣ်ပိာ်ခွါဂ့ၤရၤလဲၣ်နၤ ဟဲဃီၤလၢဒ့မုၣ်အိၣ်မး, ဟဲဃီၤလၢဒ့မုၣ်စဲးမးနၤ, ပှၢ်ဖးလၢလ့တဒွးနၤ ပှၢ်ဖးယီၢ်ဖိယါဒုးမ့ၢ်ကဝါနၤ, ဖဲန့ၣ်ဘျီန့ၣ်နီၤ, တဲဝဲဒၣ် ဆံးမိၢ်ဝါမုၣ်ဖိန့ၣ် ကိးနၤ ကၠီဟဲဃီၤဟီတဘၣ်နီတမံၤဘၣ်, ဟဲဃီၤလၢဒ့မုၣ်အိၣ်အံၤ, တၢ်ကၠိၢ်ဖိဘျီန့ၣ်နီၤ, ဖးလၢလ့ကွၢ်ထံလီၤလၢတၢ်ခီၣ်ထံးန့ၣ်နီၤ တဲဝဲဒၣ်ဆံးမိၢ်ဝါမုၣ်တဂၤန့ၣ် အခီၣ်ထံးန့ၣ်နီၤ, ပှၢ်အခီၣ်ညါသးန့ၣ် တလီၤဂာ်ပှၤခီၣ်ညါသးလၢၤဘၣ်နၤ တၢ်တဘျီန့ၣ်ဒုး, မ့ၢ်ဘၣ်ကွၢ်လၢအစုခီၣ်ခိၣ်သၣ်ဃံမဲာ်သၣ်ချံမဲာ်တူၢ် ဆ့ကူဆ့ကၤစုဒ့ခီၣ်ဒ့န့ၣ်ဒုး ခိၣ်သူမတၤဖိဒုးပှၤကညီစဲးလီၤ. နမ့ၢ်ကွၢ်လၢအခီၣ်ဒ့န့ၣ်နီၤ ခီၣ်ဒ့ခံခီန့ၣ် အခီၣ်ညါခိၣ်န့ၣ်နီၤ တလီၤဂာ်ပှၤကညီလၢၤဘၣ်နၤ, လီၤဂာ်လၢဆၣ်ဖိကီၢ်ဖိအခီၣ်နၤ. တဘျီညါန့ၣ်ဒုး ဖးလၢလ့န့ၣ်န့ၣ် ပှၤခိၣ်ကဖီထီၣ်ဟးဂူာ်နၤ, ပှၤအဝဲန့ၣ်ဂုၤထီၣ်ခံလၢလၢဖးဒိၣ်ခိၣ်န့ၣ် အိၣ်ဃိဒိဃဲးလီၤနၤ, ဆ့မိၢ်ဝါမုၣ်ဒီးဒုးကိးလီၤက့ၤအီၤလဲၤလိနၤ, ကၠီဟဲလီၤလံယဲ, ဒ့မုၣ်တဲနၤ, နလိၣ်ဘၣ်မတၤလဲၣ် ဟဲလီၤလၢဒ့မုၣ်အိၣ်န့ၣ်န့ၣ်န့ၢ်ဘၣ်လီၤ. ယဲ, ပှၤတဲဝဲဒၣ်ဆ့မိၢ်ဝါမုၣ်ပှၤန့ၣ် တလဲထီၣ်န့ၢ်ပျၢ်ဒီးဆ့မိၢ်ဝါတဘ့ၣ်န့ၣ်နၤ, တကၠိၢ်ဖိလီၤန့ၣ်နီၤ ဖးလၢလ့ဒုးန့ၣ် ကွၢ်တၢ်ခါဒုးတညီလၢၤဘၣ်နၤ, ယကၠီတဲယၤတၢ်လီၢ်ဆူၣ်တၢ်လီၢ်ကိၤဒုး, အလါ, စံးတပ့ၤဘၣ်ယတဝၢ်လီၤဒံးဝဲလဲၣ်ဝဲဒုး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးလၢလ့ၤန့ၣ်ဒုးအိၣ်ဃိလၢလၢၢ်ခိၣ်န့ၣ်ဒုးပျံၤထီၣ်ဒၣ်လံနီၤ. တကၠိဖိန့ၣ် ဖးလၢလ့ၤန့ၣ် ပှၤအိၣ်ဝဲတသ့လၢၤဘၣ်နီၤ. တၢ်ပိာ်မုၣ်ဖိတဂၤကိးလီၤဒီယုၢ်ထံၣ်အဝဲကိးညါကၠီန့ၣ်, ဝဲကၠီ, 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 ဟဲက့ၤမ့ၢ်ချ့ဒီး, ဟဲက့ၤလၢတစဲးဖိလၢတထံၣ်ဧါ. မ့ၢ်ဖးတဒွံဒီးဒုးဒီးကိၢ်လိာ်ထီၣ်လံနီၤ, မ့ၢ်တဘျီညါန့ၣ်ဒုးန့ၣ်, ဒီးထီၣ်တံၢ်ဟဲလီၤတဒုဒီး ပကခးတၢ်တၢ်တဂၤကိးထီၣ်တထံၣ် ဟီဒုးဆၣ်ဖိကီၢ်ဖိတဒူၣ်ဒုးတၢ်စံၣ်လၢကၠီန့ၣ် တဘျီဖးတဒွံန့ၣ်ဒီး အဝဲဒၣ်တီပျိမ့ၢ်အကျိတခိၣ်န့ၣ်န့ၣ် ဟဲက့ၤဃီၤလံနီၤ. ဟဲကိးဃီညါထုးရု ထုးရု ထုးရုလၢတၢ်သူၣ်ဒိၣ်သးဖျိးပူၤန့ၣ်နီၤ. ဟဲက့ၤဃီၤဘျီန့ၣ်နီၤ, ပှၤဘိးကတုၤလၢဒ့ဖိဘျီန့ၣ်နီၤ, လီၤဂာ်လၢတူၢ်ဘၣ်တၢ်တမံၤယဲတဲဝဲ, ဖးတဒွံန့ၣ် လီၤဂာ်ဘၣ်လၢ လီၤဂာ်လၢတူၢ်ဘၣ်တၢ်တမံၤယဲဘျီန့ၣ်နီၤ, ဆီၣ်လီၤက့ၤသးလီၤနီၤ. အိၣ်ဃိဃဲကွၢ်စူၣ်အဒ့ခွါတၢ်နီၤ, ဒ့ခွါဒီးကိးသီဖဲနီၤ. ဖဲဘျီန့ၣ် အကၠီန့ၣ်နီၤ ဟဲက့ၤဃီၤကယီကယီနီၤ. ဟဲက့ၤဃီၤ ဟဲက့ၤဃီၤလၢအဒ့ဖိန့ၣ်, ဒီးဟဲက့ၤဃီၤတကုာ်ဖိန့ၣ်နီၤ, ဖဲအဒ့ခွါကလုၢ်သီၣ်လီၤကွၢ်လီၤဝဲဒၣ်ထါဖဲတၢ်ကပၤဖဲန့ၣ်နီၤ, အ့ အ့ ဘီၣ်သိၣ်ဖးဒိၣ်တဒုတတၢ်တမ့ၢ်တၢ်ဖိဆံးဖိကီၢ်ဒီး ဘီၣ်သိၣ်တဒုတၢ်ပြဲၤထီၣ်ဒီး အခိၣ်သၣ်ဃံန့ၣ်နီၤ ကွၢ်ထီၣ်လိာ်ဆိတဲဝဲဒၣ်လၢ ဖးလၢလ့ၤအိၣ်တကပၤန့ၣ်န့ၣ် ဒီးဖဲန့ၣ်ဘျီန့ၣ် မ့ၢ်လၢဖးတဒွံန့ၣ်ဒုး မိၤဆိဖးတဒွံန့ၣ်နီၤ, အဝဲဂုၤဂီၤသးကယီကယီလၢတဲဝဲသ့ၣ်ဖးဒိၣ်ဖဲန့ၣ်တထူၣ်ကပၤန့ၣ်, ဂီၢ်လၢကျိတခိၣ်န့ၣ် လိၤလိၤဝဲဒၣ်လၢဘီၣ်သိၣ်တဒုန့ၣ်အအိၣ်န့ၣ်နီၤ, ဒွးဝဲဒုးဝဲဒုး ခိၣ်သၣ်ဃံဒီးခိၣ်သၣ်ဃံလဲၣ်, မ့ၢ်ခိၣ်သၣ်ဃံဘၣ်ဒုး သးဒီးသးလီၤ. တၢ်လၢဖးတဒွံန့ၣ် မ့ၢ်တခးတၢ်ခိၣ်သၣ် ပှၤမ့ၢ်တခးဆၣ်ဖိကီၢ်ဖိအခိၣ်သၣ်ဃံဘၣ်န့ၣ် ခးဝဲဒၣ်ဆၣ်ဖိကီၢ်ဖိအသးလီၤတဲဝဲ ပှၤန့ၣ် တခးတၢ်အဂုၤအဂၤဘၣ်. ဖဲန့ၣ်ဘျီန့ၣ်နီၤ ဘၣ်တဲဖးတဒွံန့ၣ်န့ၣ် ကွၢ်လီၤဝဲနီၤ, တၢ်ဝဲဒုးမ့ၢ်တခးလၢခိၣ်သၣ်ဃံန့ၣ် ကညိထီၣ်ဝဲဒၣ်ဆူယဒ့ခွါအိၣ်န့ၣ်, ဘၣ်ဆၣ်မ့မ့ၢ်ယမ့ၢ်ခးလၢအသးဒုးန့ၣ်နီၤ ညိထီၣ်ဝဲတတုၤဘၣ် ညိထီၣ်ဝဲတဝၢ်ဒီး ကလီၤတဲာ်ကဒါက့ၤန့ၣ်ကသံလီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖးတဒွံန့ၣ် ဂီၢ်လီၤကျိတခိၣ်န့ၣ်လိၤလိၤဝဲဒၣ်လၢ ဘီၣ်သိၣ်တဒုန့ၣ်အအိၣ်န့ၣ်, ဂီၢ်လီၤဒီးဖျဲးလီၤဝဲဒၣ်ပိာ်ထီၣ်ဝဲန့ၣ်တဲဝဲ, ခးလီၤဝဲဖဲန့ၣ်ဘျီဒီး မ့ၢ်ဘၣ်တဲလၢ ဘီၣ်သိၣ်တဒုန့ၣ်နီၤ ကျိပိာ်ထီၣ်ထံဃီန့ၣ် တဲဝဲဒၣ် ပှၤတၢ်လၢဖးတဒွံန့ၣ် ခးတၢ်န့ၣ်တၢ်သးန့ၣ်တၢ်သးလီၤ, တခးတၢ်ဂုၤတၢ်ဂၤဘၣ်. ဖးတဒွံခးဒ်န့ၣ် ဘီၣ်သိၣ်တဒုန့ၣ် အသးဒီးအသးန့ၣ်ဖးကနၤလံ, ဘီၣ်သိၣ်တဒုန့ၣ် ကီၢ်လီၤဖျၢၣ်ကနၤ တခါခီနီတခါလၢၤဘၣ်တဲဝဲဖဲန့ၣ်န့ၣ်. ဒီးဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲလၢဖးလၢလ့ၤန့ၣ်န့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ်, အ့ ကၠီဧၢ, တၢ်ခးတမ့ၢ်ပှၤတၢ်ပိာ်မုၣ်လၢမလ့, ဘီၣ်သိၣ်တဒုမ့ၢ်, ဘီၣ်သိၣ်ဖးဒိၣ်တဒုမ့ၢ်. ဖဲန့ၣ်ဟီန့ၣ်အကၠီန့ၣ်နီၤ ခးသံဝံၤလံဟီန့ၣ်. ဖဲန့ၣ်မ့ၢ်ဘၣ်တဲနီၤ ဖးလၢလ့ၤန့ၣ် ကွၢ်တၢ်ကၠီမ့ၢ်ပှၢ်ကၠီနၤဒုး မိၤဆိဒုးကဘၣ်မ့ၢ်ကယဲၢ် နမံၤဒိၣ်သၣ်သွါထီၣ်ကီလံဒုး ဘၣ်မ့ၢ်ကီကယဲၢ်ကၠီ ပှၢ် ဖဲန့ၣ်ဒုး ဖးတဒွံန့ၣ် ကလီၤလၢဒ့ဖိခိၣ်သၣ်ဃံန့ၣ် ပပဒုးန့ၣ် သီၣ်ထးကနၤန့ၣ်, လဲၤလီၤ လဲၤလီၤ လဲၤလီၤလၢဘီၣ်သိၣ်န့ၣ်, လဲၤလီၤမူနီၢ်နၤ, မၤမူနီၢ်နၤ နကက့ၤဝံၣ်ကလဲၣ် နကမၤယလဲၣ် နဘျီညါနကဆိကမိၣ်ဝဲထံၣ် ပှၢ်ကၠီ ဘၣ်မၤလၢဘီၣ်သိၣ်ဃံယၤသၢ, ဘၣ်က့ၤဝံဒီးဃံ ဘၣ်ဝံဒီးဘ့ၣ်ဝံဒီးညၣ် ကွၢ်လၢဝံန့ၣ်လီၤ. ကွၢ်လၢဝံန့ၣ်န့ၣ် ဝံလၢကၠီဝဲဒုး ပှၢ် ဖဲန့ၣ်ဒီပုၢ်ဝဲၢ်ခံဂၤန့ၣ် ဝၢ်လီၤလံနၤ, ကိးလီၤကါလီၤဘီၣ်သိၣ်ဖးဒိၣ်တဒုနၤ, ကိးလီၤကါလီၤဘီၣ်သိၣ်ဖးဒိၣ်တဒုန့ၣ် ကယီကယီဘျီန့ၣ်နီၤ, ဒီပုၢ်ဝဲၢ်ခံဂၤန့ၣ် တဲသကိးတၢ်ကယီကယီနီၤ. တၢ်လၢဖးတဒွံန့ၣ်နီၤ, မ့ၢ်ဘၣ်တဲလၢအဝဲမ့ၢ်ဟးကိးလီၤကါလီၤ ဆၣ်ဖိကီၢ်ဖိလၢပှၢ်ဝဲန့ၣ်န့ၣ်, တမၤဝဲဒၣ် အဝဲနၤစံၣ်နၤစိၤဘၣ် ကိးလီၤကါလီၤဝဲမူနီၢ်နီၤ. မ့ၢ်တဲဆၣ်ဖိကီၢ်ဖိအဃံအကွဲ ဆၣ်ဖိကီၢ်ဖိဒ်သိးလၢအမ့ၢ်အိၣ်တ့ၢ်တမံၤမံၤန့ၣ်နီၤ, ပာ်ဝဲမူနီၢ် မ့ၢ်ဘၣ်တဲန့ၣ်နီၤ, ဒ်သိးလၢဆၣ်ဖိကီၢ်ဖိ ဒ်သိးလၢအဂုၤအဂၤ ဒ်သိးထွံၣ်မံၤဧါ ဘီၣ်သိၣ်ဧါ မတၤလၢတၢ်ဂုၤတၢ်ဂၤလၢအအီၣ်တၢ်သံ အုၣ်သံကျါထီၣ်န့ၣ် ဒ်သိးအီၣ်ဝဲကသ့အဂီၢ်န့ၣ်န့ၣ်, ပာ်န့ၢ်ဝဲမူနီၢ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဖးတဒွံန့ၣ် ကိးထီၣ်ကါထီၣ်ဝဲဒၣ်ဘီၣ်သိၣ်အသူၣ်အသး, မၤထီၣ်ဝဲဒၣ်ဒီးအဖံးအညၣ်ဖဲဘၣ်ဂီၢ်ဘၣ်ဂီၢ်န့ၣ်နီၤ, ဒီးအုၣ်ဃံတကပၤတစဲးတကပၤတစဲး ဒီးကံၣ်ဒုတကပၤတခီန့ၣ် မၤဝဲဖဲဘၣ်ဂီၢ်န့ၣ် ဒီပုၢ်ဝဲၢ်ခံဂၤန့ၣ် ဖဲဝံမုၢ်န့ၣ်တဘျီန့ၣ်နီၤ, ပှၤကၣ်ဃ့ထီၣ်ဝဲတစဲးဖိဘျီန့ၣ်, ကၢထီၣ်ခံဒီပုၢ်ဝဲၢ်ခံဂၤန့ၣ် ဟဲက့ၤလီၤ. ဟဲက့ၤ, ဟဲက့ၤလီၤကစၢၢ်ထီၣ်ကလိၤ လီၤကစၢၢ်ပီၣ်လီၤတၢ်ဒ့တၢ်တြီၤတၢ်လူၢ်တၢ်ကပၤန့ၣ်, ဟဲက့ၤ, ဟဲက့ၤ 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 ဟဲက့ၤတုၤဝဲဒၣ်လၢ အသဝီတၢ်လီၢ်တၢ်ကျဲန့ၣ်လီၤ. တဘျီန့ၣ် ဟ ဟဲက့ၤတုၤလၢအသဝီတၢ်လီၢ်တၢ်ကျဲဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ်နၤ, ပှၤ ဘၣ်ဃးဝဲဒၣ်လၢဖါတဒွံန့ၣ်နီၤ, အဝဲဒၣ်န့ၣ်နၢ်ဟူဝဲဒၣ်လၢ တဲဝဲဒၣ်တၢ်လီၢ်တတီၤနီၤ, အိၣ်ဝဲဒၣ်ဒီးမုၢ်ဂၤမုၣ်ကမဲတဂၤနီၤ, လၢသဝီတဖျၢၣ်န့ၣ်အပူၤန့ၣ်, တၢ်လၢမုၢ်ဂၤမုၣ်ကမဲတဂၤန့ၣ်နီၤ, အဝဲဒၣ်န့ၣ်ဖိတအိၣ်ဝၤတအိၣ်လၢၤဘၣ်, ဒီးအိၣ်ဂ့ၤတဂၤလီၤနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ, ပှၤအါဒံအါဂၤန့ၣ် မ့ၢ်ဘၣ်တဲန့ၣ်နီၤ, ပှၤအဲၣ်ဘၣ်မုၢ်ဂၤမုၣ်ကမဲတဂၤန့ၣ်က့, မုၢ်ဂၤမုၣ်ကမဲတဂၤန့ၣ် တမ့ၢ်လၢညါပှၢ်ဒိၣ်ဒိၣ်ယံၤဘၣ်, ကပာ်အိၣ်ဝဲဒၣ်ဖဲနံၣ် 40 42 နံၣ်အရၢၢ်ယၤန့ၣ်လီၤ. ဒီးမ့ၢ်ဘၣ်တဲလၢမုၢ်ဂၤမုၣ်ကမဲတဂၤန့ၣ်နီၤ, အဝဲဒၣ်န့ၣ်န့ၣ် တဲဝဲဒၣ်ကိးမုၢ်နံၤကိးမုၢ်နံၤန့ၣ် ပှၤထံၣ်ဝဲဒၣ်လၢလဲၤဝဲဒၢၣ်အီထံဂီၤမး, ဂဲၤဆၢထၢၣ်ဒၢၣ်အီထံဒၢၣ်အီနိဘှဲၣ်လီၤ, ဆီဆၣ်ထိၣ်ဆၣ်ဆီဆၣ်, ပှၤထံၣ်ဆူၣ်မးနၤ ဂဲၤဆၢထၢၣ်ကယီဘုယီဟုဂီၤဂီၤနီၤ. ဒီးတဲဝဲဒၣ်ဖဲတၢ်တခီၣ်ခံခီၣ်န့ၣ်န့ၣ်နီၤ, ဘၣ်ဃးလၢမုၢ်ဂၤမုၣ်ကမဲတဂၤန့ၣ် ပှၤတထံၣ်အီၤလၢအဂဲၤဆၢထၢၣ်လၢၤဘၣ်. ဒီးပှၤတထံၣ်လၢလဲၤဘှဲၣ်လီၤဆီလၢၤဘၣ်, ပှၤတထံၣ်လၢလဲၤဝံအီထံလၢၤဘၣ်. ဒီးတုၤမ့ၢ်လၢပှၤတထံၣ်အလဲၤဝံအီထံ ပှၤတထံၣ်လၢ အဝဲဒၣ် ဒ်သိးလဲၤလုၢ်ထံလုၢ်နိလၢထံဆၣ်ပူၤလၢၤဘၣ်ဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ဒူဖိသဝီဖိအကျါတဂၤန့ၣ် လၢအဝဲရ့လိာ်ဝဲဒၣ်အသးညီနုၢ်ဒီးမုၢ်ဂၤမုၣ်ကမဲတဂၤန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ပှၤအဝဲဒၣ်န့ၣ်န့ၣ် လဲၤကွၢ်စူၣ်ဝဲဒၣ်နၤ, လဲၤထံၣ်ဝဲဒၣ်လၢမုၢ်ဂၤမုၣ်ကမဲတဂၤန့ၣ်နီၤ, အခိၣ်သၣ်ဃံန့ၣ်တအိၣ်လၢၤဘၣ်, အသူၣ်အသးန့ၣ်တအိၣ်လၢၤဘၣ်တဲဝဲ. ဝ့ၢ်, တဘျီန့ၣ်နီၤ, ပှၤအဝဲဒၣ်န့ၣ်ဒုး တုၤမ့ၢ်လၢလဲၤထံၣ်ဒီးမုၢ်ဂၤမုၣ်ကမဲတဂၤန့ၣ် ကန့ၣ်ဝံၤဘျီနီၤ ဟဲက့ၤစံၣ်ကိးပသူလၢသဝီပူၤန့ၣ်, တဲဘၣ်ဝဲဒၣ်သဝီသူၣ်က့သးပှၢ်သ့ၣ်တဖၣ်န့ၣ်ဘျီန့ၣ် ပှၤဒူဖိဒီသဝီန့ၣ်နီၤ, ပှၤဒူဖိသဝီဖိဒီသဝီန့ၣ် လဲၤဝဲဒၣ်လၢမုၢ်ဂၤမုၣ်ကမဲတဂၤန့ၣ် အအိၣ်တၢ်လီၢ်န့ၣ် လဲၤဘျီန့ၣ်နီၤ တဲဝဲဒၣ်နၤ, ပှၤလဲၤကွၢ်ထံၣ်န့ၣ်, ပှၤထံၣ်လၢတၢ်စုညါသးအလီၢ်န့ၣ်နီၤ, ဒ်သိးပှၤစုညါယဲၢ်ဘှါလီၢ်န့ၣ်, ဒါလိာ်သးလၢဖုဒါကပၤန့ၣ်, ဒ်သိးပှၤစုကဲဒီးတၢ်သွံၣ်တၢ်စီၤ ဒ်သိးပှၤအီၣ်တၢ်ဝံၤ ပှၤစုကဲတၢ်သွံၣ်တၢ်စီၤန့ၣ်, ဖျါဝဲဒၣ်အသးလၢဖုဒါကပၤန့ၣ်နီၤ, ဖျါဝဲဒၣ်စုညါသးဒ်သိးပှၤစုညါသးလီၢ်ခံခီသၢခီန့ၣ်, အဒိၣ်အိၣ်အဆံးအိၣ်တဲဝဲ. ပှၤဖဲန့ၣ်ဘျီန့ၣ်နီၤ သဝီဖိသ့ၣ်တဖၣ်န့ၣ်ဒုးပျံၤတၢ်ဖုးတၢ်လံ, တဲဝဲဒၣ်နၤ, ဘၣ်ဃးလၢတၢ်တခါအံၤဒုး တမ့ၢ်တၢ်ဂုၤတၢ်ဂၤဘၣ်, ကဘၣ်မ့ၢ်တၢ်ဝံတၢ်နါတၢ်အၢတၢ်သီလၢ ဟဲအီၣ်တိၢ်အီၣ်ကလီၤတၢ်လၢ ဟဲမၤဟးဂီၤဒၣ်ဝဲဒၣ်ဒူဖိသဝီဖိသ့ၣ်တဖၣ်အံၤလီၤ. တဘျီညါဒုးပှၤသ့ၣ်တဖၣ်နာ်က့ဒုးပပျံၤတၢ်လံ. ပကမၤကယၤလဲၣ်နၤ, စးထီၣ်ဖဲနီၤပှၤဃုတၢ်သရၣ်သမါနၤ, ဖဲန့ၣ်နီၤ, ပှၤတၢ်ဟူဒၣ်လၢဖါတဒွံနၢ်ပူၤလံနၤတဘျီန့ၣ်, ဖါတဒွံတဘျီန့ၣ်နီၤ, ကွၢ်လီၤဝဲဒၣ်ဒ့ခွါဖးလၢာ်လံမဲာ်န့ၣ် ဒ့ခွါ နကလဲၤပိာ်ကၠီခံဂၤနၤ, ကၠီကလဲၤဟးနၤလၢသဝီတဖျၢၣ်, မုၣ်ကနီၤဒီဒူၣ်ဝဲန့ၣ်န့ၣ်, တကၠိဖိဖဲန့ၣ်နီၤ, တုၤမ့ၢ်လၢဖါတဒွံတဲဘၣ်ဝဲဒၣ်ဒ့ခွါဖးလၢာ်လံယၤန့ၣ်ဝံၤဘျီန့ၣ်, ဒီပုၢ်ဝဲၢ်ခံဂၤန့ၣ် ကတဲာ်ကတီၤထီၣ်သးလၢကလဲၤဝဲဒၣ်လၢသဝီလၢတဲဝဲ, မုၢ်ဂၤတဂၤဃီလၢအတအိၣ်လၢၤဘၣ် ဒ်သိးမုၢ်ဂၤမုၣ်ကမဲတဂၤန့ၣ် အတၢ်လီၢ်န့ၣ်, ဒ်သိးလၢ ကလဲၤစးကွၢ်နၤ မ့ၢ်မတၤအၢမတၤသီ မ့ၢ်မတၤဒူမတၤဃိး မ့ၢ်မတၤဒုးဝံမတၤဒုးနါလဲၣ် မ့ၢ်မတၤဖှဲးလဲၣ်မး ကန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ကွၢ်လၢတၢ်ခီၣ်ထံးန့ၣ် ပှၤဟဲပၢၢ်ထီၣ်တဂၤန့ၣ်, ဟဲထီၣ်ညါမၢယုၢ်ကျါန့ၣ်, ဝံၣ်ဒီးထၢၣ်ဒီးမီ ဝံၣ်ဒီးထၢၣ်ဖးတူၢ်တဖျၢၣ်န့ၣ်န့ၣ်, ကဲမိၢ်လိၣ်ကဲမ့ၢ်လ့တဝဲ, ဒီးကျိတကျီၢ်န့ၣ် မၢယုၢ်ကနၤန့ၣ်, ခိၣ်ဆူၣ်ဖးထီနၢ်ဖးထီတဝဲ, ဟဲထီၣ်ညါခိၣ်ဆူၣ်ခါဆူၣ်ဖးထီန့ၣ်, ဟဲထီၣ်ညါထၢရုထၢရုနၤ, ဟဲထီၣ်ဘျီန့ၣ်နီၤ ကဟဲထီၣ်ဝဲဒၣ်လၢတဲဝဲဒၣ် ဖါတဒွံအဟံၣ်နၤဧၢ ကဟဲထီၣ်ဝဲဒၣ်လၢမိၤဆိဖးဒိၣ်ဖါတဒွံဒီး အဝဲ အပၢ် မ့ၢ်ဘၣ်တဲလၢအပၢ်ဖုမီကျိၤန့ၣ်, ဒီးဒ့ခွါဖးလၢာ်လံအိၣ်န့ၣ်, ပှၤဟဲထီၣ်တဂၤနၤ ဟဲထီၣ်တဂၤန့ၣ် ဟဲတကျီတဲ, ဟဲတကျီတရဲန့ၣ် ဟဲအိၣ်ဝဲဒၣ်ဖဲဃီခီၣ်ထံးန့ၣ်, ကွၢ်တၢ်တညါန့ၣ် မၢယုၢ်န့ၣ် တနံၤတအ့ဘၣ်မ့ၢ်ပှၤတဂၤဒုး ဖဲန့ၣ်ဘျီန့ၣ်နီၤ, ဖုမီကျိၤကွၢ်လီၤတၢ်တဂၤဒုး, ပှၤမတၤလံ မၢလံနၤ, ဖုမီကျိၤထုးထီၣ်ကျိလီၤနၤ တဘျီန့ၣ် ဖါတဒွံနာ်က့ထုးထီၣ်တၢ်အူတၢ်ပီ အကျိအကျိမ့ၢ်ဂ့ၤတဝဲ, မ့ၢ်ဖးလၢာ်လံအထုးထီၣ်ဒီးနၤဖးထီတဘ့ၣ်ယနၤတဝဲ ဟဲထီၣ်ဟဲထီၣ် တကၠိဖိဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ, ပှၤဟဲတဂၤန့ၣ် ဟဲထီၣ်ဆူဒၢးပူၤလီၤ, ဟဲအိးထီၣ်တြဲၤတဲဝဲဒၣ်ဒ်နၤ, မ့ၢ်ဘၣ်နၤ ပဟဲထီၣ်လၢသုဟံၣ်ပူၤဒီး သုမ့ၢ်တအဲၣ်လၢၤဘၣ်ဒီး တမ့ၢ်ကီဘၣ်လဲၣ်နၤ, သုတပာ်ပှၤလၢပှၤကူပှၤကညီလၢၤဘၣ်ဟါ, သုဆိကမိၣ်ပှၤလၢမတၤဂ့ၤလံ, ပဟဲလၢသုအိၣ်သုတအဲၣ်ယၤနၤ, တဘျီန့ၣ်န့ၣ်နီၤ ဖုမီကျိၤတဲဘၣ်ဖိခွါဖါတဒွံန့ၣ် တဲဝဲဒၣ် ခးလီၤ, ဒ်လဲၣ်ဒ်လဲၣ် ပှၤကါအံၤဒုးတမ့ၢ်ပှၤကလီကလးဘၣ်, ပှၤလၢဟဲယၤဒုးကဘၣ်မ့ၢ်တၢ်အၢတၢ်သီတၢ်တဂ့ၤတၢ်တဘၣ်လီၤနၤ ဖုမီကျိၤန့ၣ်ခးလီၤနၤ ခးလီၤဝဲဒၣ်ဘၣ်ဃးလၢပှၤဟဲတဂၤန့ၣ်န့ၣ်, ဖါတဒွံနာ်က့ဒုး ဖါတဒွံဖဲန့ၣ်ဆၢကတီၢ်န့ၣ် ဖါတဒွံန့ၣ်တခးဒံးဘၣ်. ဖဲလီၤန့ၣ် ဖါတဒွံန့ၣ် လဲၤဃီၤဆူအဒ့ခွါဖးလၢလ့အိၣ်န့ၣ် တဲဝဲဒၣ် ဒ့ခွါ ကၠီတခးဘၣ် ဘၣ်ဆၣ်ဟ့ၣ်ကၠီလၢဒီဘ့ၣ်န့ၣ်. ဖဲန့ၣ်ဘျီန့ၣ်နီၤ ဖါတဒွံခိးလၢနးဖးထီတဘ့ၣ်န့ၣ် ဖဲလီၤန့ၣ်နီၤ မ့ၢ်ဘၣ်တဲန့ၣ် ပှၤလၢအဟဲတဂၤန့ၣ်နီၤ ဖါတံၢ်သးပှၢ်လၢအဟဲတဂၤန့ၣ်န့ၣ် ဟဲထီၣ်ဆူဒၢပူၤလီၤ. အိးထီၣ်တြဲၤဆၢကတီၢ်န့ၣ် ဖုမီကျိခးလံနၤတဲဝဲ ဖုမီကျိခးသ့ၣ်တဘၣ်နီတမံၤဘၣ်တဲဝဲ. ဖဲန့ၣ်ဆၢကတီၢ်နာ်က့န့ၣ်နီၤ ပှၤဖါတဒွံန့ၣ် ထုးထီၣ်နးဖးထီတဘ့ၣ်န့ၣ်နီၤ လဲၤဆဲးညါဝဲဒၣ်ဘၣ်ဃးလၢပှၤဟဲထီၣ်တၢ်လၢ အဒၢပူၤတဂၤန့ၣ်ဒီးနးဖးထီတဘ့ၣ်န့ၣ် ဆဲးညါဝဲဖျိနၤဖဲန့ၣ်န့ၣ် ဖျိတဂၢၢ်ဖြးနၤ ဖျိတဂၢၢ်ဖြးဘျီန့ၣ်နီၤ ဘၣ်ဃးလၢဖါလၢလ့ဒုးပျံၤတၢ်လံတဘျီန့ၣ် ကစံၣ်ဃီၤဆူအပၢ်ကပၤန့ၣ် ဖဲန့ၣ်ဘျီန့ၣ် ဖါတဒွံန့ၣ် ထုးထီၣ်အကျိတကျီၢ်န့ၣ် ဂီၤဃီၤလိၤလိၤနၤ ဖဲန့ၣ်ဘျီနီၤ ပှၤလၢဟဲထီၣ်လၢဟံၣ်ပူၤတဂၤန့ၣ်နီၤ ထုးထီၣ်ကနးဖးထီတဘ့ၣ်လၢပှၤဆဲးအီၤဖျိတဂၢၢ်န့ၣ် ထုးထီၣ်ကနးဖးထီတဘ့ၣ်န့ၣ် ဖြးကနၤတဲဝဲဒၣ် ဖဲန့ၣ်ကွံာ်လီၤနးဖးထီတဘ့ၣ်န့ၣ် ဖူကနၤတကၠိၢ်ဖိန့ၣ်နီၤ ထူးပှဲၤလီၤဒၣ်ဖံဖံတဲဝဲဒၣ် ဖူလီၤလိၤဖဲန့ၣ် ဘျါလီၤတဲဝဲ တၢ်ပူၤလီၢ်ပူၤကျဲအိၣ်နာ်က့သ့ၣ်န့ၣ် ဘျါလီၤ ဖဲန့ၣ်ဘျီန့ၣ်နီၤ ပှၤလၢဟဲတဂၤန့ၣ် တမ့ၢ်ပှၤဂုၤပှၤဂၤဘၣ်တဲဝဲဒၣ် မ့ၢ်ဝဲဒၣ်ဖုမီၢ်ကျိအဒ့ခွါတံညၣ်ပဲာ်န့ၣ်လီၤ. တၢ်လၢတံညၣ်ပဲာ်န့ၣ်နီၤ တမ့ၢ်လၢတဲလိာ်သး ကၠီ နတိၢ်နီၣ်ယၤတဘၣ်လၢၤဘၣ်, နၤန့ၣ်မီၢ်ကျိမ့ၢ်ယၤ, ညၣ်ပဲာ်န့ၣ် နတိၢ်နီၣ်တဘၣ်လၢၤယၤ, ယၤန့ၣ် နဒ့ခွါညၣ်ပဲာ်အံၤမး. ပှၤ မ့ၢ်တဘျီညါန့ၣ်ဒုန့ၣ်နီၤ ပှၤဖုမီၢ်ကျိန့ၣ်နီၤ တုၤမ့ၢ်လၢထံၣ်ထီၣ်အဒ့ခွါဖးညၣ်ပဲာ် ဒီပုၢ်ဝဲၢ်ခံဂၤန့ၣ် လီၤလီၤဖးလိာ်သးတမီၢ်လံဘၣ် တဲဝဲဒၣ်, လီၤဖးလိာ်သးန့ၣ်နီၤ ကိးညါနံၣ် 40 ညါနၤ, အဃိန့ၣ် ကွၢ်နီၣ်လီၤက့ၤသးတဘၣ်လၢၤဘၣ်. ဘၣ်ဆၣ်နာ်က့တၢ်တဲဝဲဒၣ်လၢတံညၣ်ပဲာ်န့ၣ် ကွၢ်နီၣ်ဝဲဒၣ်ကၠီန့ၣ်ဘၣ်နၤ ဘၣ်မနုၤဃိလဲၣ် တၢ်လၢဖုမီၢ်ကျိန့ၣ် အဝဲအီမီၢ်ကျိဆူလၢအဖိသၣ်ခါန့ၣ် တုၤမ့ၢ်လၢသးပှၢ်န့ၣ် အီမီၢ်ကျိဆူလီၤ. အဃိန့ၣ်န့ၣ် ဘၣ်ဃးလၢတံညၣ်ပဲာ်န့ၣ်နီၤ အဝဲတိၢ်နီၣ်ဝဲဒၣ်ကၠီမံၤလၢဖုမီၢ်ကျိ မီၢ်ကျိ မီၢ်ကျိန့ၣ် တိၢ်နီၣ်ဝဲဘၣ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တံညၣ်ပဲာ်န့ၣ်နီၤ တုၤမ့ၢ်လၢတဲဝဲဒၣ်ဖါတဒွံန့ၣ်နီၤ ထံၣ်ဒီးတံယၤန့ၣ်ထံၣ်န့ၣ် အဝဲန့ၣ်သးဆူၣ်ဒီးညါဟုးနၤ, နူၤဆဲးဃ့ဝံသးစူၤဝဲဒၣ်တံၢ်န့ၣ်, အတံၢ်န့ၣ်တဲအီၤဒ်အံၤ, ဖိဒိၣ်ခွါ နမံၤယါလဲၣ်, ဖါတဒွံ, လၢန့ၣ်ဂၤမး, ဖးလၢလ့, ဖါတဒွံဒီးဖးလၢလ့ဧၢ တံၢ်တဲ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ဖါတံၢ်ကဟးပိာ်သုခံနီၤ, ဒ်သိးလၢ သုမ့ၢ်လိၣ်ဘၣ်တၢ်မၤစၢၤန့ၣ် ဖါတံၢ်ကမၤစၢၤသုအဂီၢ်န့ၣ်လီၤ. တဘျီန့ၣ် တံၢ်ညၣ်ပဲာ်နာ်က့နီၤ မ့ၢ်ဘၣ်တဲန့ၣ် တွဲဝဲဒၣ်ဒီး အဝဲဖါတဒွံဒီးဖးလၢလ့န့ၣ် တွဲဒၣ်ဒီဖိဒိၣ်ဖါတံၢ်သၢဂၤန့ၣ် ဒ်သိးဝဲဒၣ်လၢကလဲၤဝဲဒၣ်ဆူ တဲဝဲဒၣ်လၢ အဝဲဒၣ်ဘၣ်ဃးလၢမုၣ်ကမဲသံဒၢးတၢ်လီၢ်တတီၤလၢသဝီတတီၤန့ၣ်လီၤ. ဒီးတၢ်လၢသဝီတတီၤန့ၣ်န့ၣ် လၢညါကီၢ်န့ၣ် တၢ်မံၤဒိၣ်သၣ်သွါတၢ်အၢတၢ်သီန့ၣ်အိၣ်အါမး, ဘၣ်ဆၣ်န့ၣ်နီၤ တဲဝဲဒၣ်လီၤမၢ်ဝဲဒၣ်ဖးယံာ်ညါ, ဒီးလၢခဲခဲန့ၣ် ဟဲက့ၤပၢၢ်ထီၣ်ကဒါလီၤလံနၤ တဲဝဲဒၣ် ဘၣ်ဃးလၢတဲဝဲဒၣ်မုၣ်ကမဲတဂၤန့ၣ်နီၤ အသံဒ်လီၢ်သံဒ်လဲၣ်န့ၣ် တၢ်တသ့ၣ်ညါဝဲဒံးဘၣ် ဘၣ်ဆၣ်သနာ်က့နီၤ ဘၣ်တဲလၢတံၢ်ညၣ်ပဲာ် ဖါတဒွံဒီးဖးလၢလ့န့ၣ် ကတဲာ်ကတီၤထီၣ်သးဝံထီၣ်ဒီးကျိ ဝံထီၣ်ဒီးဖီ ဝံထီၣ်တၢ်အူ အဝဲဘၣ်ဃးလၢတၢ်တဂၤလၢတၢ်သ့တၢ်ဘၣ်တဂၤလၢတၢ်အူတၢ်ပီန့ၣ်, မ့မ့ၢ်လၢဖးလၢလ့တဂၤန့ၣ်ဒုး ပှၤန့ၣ်ဒုး ဘူၣ်တၢ်နာ်က့ ဘူၣ်တၢ်ဘၣ်ဆၣ်နာ်က့ဒုးတကျၢၤဘၣ်ပှၤန့ၣ် ဖဲခဲခဲဆၢကတီၢ်ဒုးတကဲထီၣ်ဒိၣ်ဒုးဒံးဘၣ်. အဃိန့ၣ်ဒီး ပဝဲဒၣ်တံၢ်ညၣ်ပဲာ်ဒီး အဝဲအကၠီဖါတဒွံခံန့ၣ် ကလဲၤဝဲဒၣ်ဆူသဝီလၢ တဲဝဲဒၣ်လၢမုၢ်ဂၤမုၣ်ကမဲအသံတၢ်လီၢ်သဝီတတီၤန့ၣ်လီၤ. ဒီးဒီပုၢ်ဒီဝဲၢ်ဧၢ, တၢ်လၢပျၢၤတယုၢ်ဒုး တကတၢၢ်ဒံးဘၣ်နီၤ. အဝဲယဖုတဂၤန့ၣ် တဲယၤန့ၣ် တကတၢၢ်ဒံးဘၣ်. အဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, ဝံသးစူၤအိၣ်ခိးကနၣ်ဘၣ်ဒံးနီၤ. ဘၣ်ဃးလၢခဲခဲန့ၣ် အါထီၣ်ဝဲဒၣ်တံၢ်ညၣ်ပဲာ်တဂၤလံနီၤ. ဖါတဒွံအဖါတံၢ်နီၤ, အဒီပုၢ်ဝဲၢ်ဒၣ်တံၢ်ညၣ်ပဲာ်န့ၣ် ဒီပုၢ်ဝဲၢ်ဒၣ်ဒီးဖါတဒွံအပၢ်န့ၣ်နီၤ. အဃိန့ၣ် အဝဲသ့ၣ်တဖၣ်နာ်က့ တွဲအါထီၣ်ဒီးတဂၤလံ. အဃိန့ၣ်နီၤ တၢ်လၢပျၢၤတယုၢ်ဒုး ကလဲၤဆဲး ကဆဲးဒံးတကုာ်ခံကုာ်ဒံးနီၤ. ဒီးလၢယတၢ်တဲတၢ်လၢပျၢၤသ့ၣ်တဖၣ်အကျါန့ၣ်နီၤ, မ့ၢ်ကမူၤမ့ၢ်ကမၣ်မိၢ်န့ၣ် ဝံသးစူၤဘၣ် ဃ့ဝံသးစူၤဘၣ်နီၢ်ကၠီမုၢ်ဂၢ်ဖါတံၢ်ဖံဖုဒ့မုၣ်ဒ့ခွါသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ဒ်သိးလၢကကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်လၢတၢ်စံးတၢ်ကတိၤသ့ၣ်တဖၣ်တက့ၢ်နီၤ. ဒီးယအဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီး မုၢ်ဂၢ်ဖါတံၢ် လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ဝံသးစူၤနီၤ ယၤနာ်က့ ဆၢကတီၢ်ခဲနီၤ လၢတၢ်ဖံးတၢ်မၤန့ၣ် ပှၤတချုးတဒါအါဒံးက့ဘၣ်နီၤ. အဃိန့ၣ်ဒုး ဖဲတသ့ဖဲအသ့ဒုး ယကပာ်လီၤန့ၢ်သုတၢ်လၢပျၢၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤလၢဟ့ၣ်ဂံၢ်ဟ့ၣ်ဘါယၤလၢ ကနၣ်စၢၤယတၢ်လၢပျၢၤသ့ၣ်တဖၣ်န့ၣ်နီၤ. တၢ်ဘျုးတၢ်ဖှိၣ်တဆံးဘၣ်နီၤ. ခါဆူညါန့ၣ်ဒုး တၢ်လၢပျၢၤကလီၤအါထီၣ်က့ၤရုၢ်ရုၢ်လီၤနီၤ. စံးဘျုးစံးဖှိၣ်ဘၣ်က့ၤသု မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါ နဒုၣ်နဒါဒၣ်ဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.